ကဲ, ဟါလၢအဂ့ၤ ဒီပုၢ်ဝဲၢ်မိၢ်ပၢ်သရၣ်သမါ ပှၤဒိကနၣ်တၢ်ဖိကိးဂၤဒဲးနီၤ, တၢ်တဟါညါအံၤ ဟဲက့ၤသိလီၤသးဒီးယၤ ကၠီလိာ်သးဟ့ဒီးလံ, ဒီးတဟါညါအံၤ ကၠီလိာ်သးဟဲကဲတဲကဒီးဝဲတၢ်တဲဖိတယုၢ်, ဒီးတၢ်တဲဖိတယုၢ်န့ၣ် ကဲဝဲဒၣ်ကူၣ်ခံ ဒီးခိၣ်တီန့ၣ်တဲဝဲဒၣ် ဖိၣ်ဃဲဒီးကစီၤပၤဖိမုၣ်ခံဂၤလၢပာ်ဒိၣ်သးနီၤ, ဖိၣ်ဃဲဒီးကစီၤပၤဖိမုၣ်ခံဂၤလၢပာ်ဒိၣ်သး, ဒီးတၢ်တဲဖိတယုၢ်ကမၤသးဒ်လဲၣ်န့ၣ် တၢ်တဟါညါအံၤ ကၠီလိာ်သးကတဲပၠးသုလီၤနီၤ. ဒီးတချုးလၢကၠီလိာ်သးဟ့လၢတၢ်တဲဖိဒံးဘၣ်ခါန့ၣ် အဲၣ်ဒိးကတိၤစံးဘျုးစံးဖှိၣ်ဒီးဆၢဂ့ၤဆၢဝါဘၣ်က့ၤဒီပုၢ်ဒီဝဲၢ် ပှၤလၢအဒိကနၣ်ကၠီလိာ်သးဟ့ပူဒီးဟ့ၣ်ဂံၢ်ဘါကၠီလိာ်သးဟ့ကိးဂၤဒဲးလီၤနီၤ. မ်နသုကမၤန့ၢ်အီၣ်ကဲ ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်လၢကိးဂၤဒဲးတက့ၢ်. မ့ၢ်ကၠီလိာ်သးဟ့အတၢ်ဆၢဂ့ၤဆၢဝါသုလၢမုၢ်တဟါညါန့ၣ်လီၤနီၤ. ဒီးတကးဒံးဘၣ်ပှၤလၢအကဲပှၤသီလၢတ subscribe ဒံးဘၣ်ကၠီလိာ်သးဟ့ YouTube channel သ့ၣ်တဖၣ်န့ၣ်နီၤ, မ့ၢ်သ့န့ၣ်ဟ့ၣ်ဂံၢ်ဘါကၠီလိာ်သးလၢ subscribe ဂၤဆၢဂၤဆၢနီၤ. တမံၤဂ့ၤတမံၤဂ့ၤ တၢ်တဟါညါအံၤ ပကလဲၤဒီးလၢတၢ်တဲဖိန့ၣ်လီၤ. ပှၤတၢ်တဘျီညါအံၤ ကစီၤပၤတဂၤအံၤနီၤ, အဝဲတယာ်က့ၤတၢ်ခိၣ်တၢ်ခံတဘၣ်လၢၤဘၣ်နၤ, ဒီးယဖိမုၣ်ခံဂၤအံၤဒီး စးထီၣ်လၢအအိၣ်ဖျဲၣ်လီၤဝံၤန့ၣ် တဲတၢ်သ့, နံၤသ့, ကတိၤတၢ်သ့, ဒီးတဲဝဲတၢ်သူၣ်ဖှံသးဖှံနီၤ. ဘၣ်ဆၣ်သနာ်က့ တၢ်တဘျီညါအံၤ တုၤမ့ၢ်ယဖိမုၣ်ခံဂၤပှဲၤထီၣ် 18 နံၣ်ဘျီန့ၣ် အတတဲတၢ်ဒီးပှၤနီတဂၤဘၣ်, တကတိၤတၢ်ဒီးပှၤနီတဂၤဘၣ်နီၤ. အမဲာ်သၣ်တဘ့ၣ်န့ၣ် တဲဝဲလီၤပျံၤလီၤဖုးနီၤ, မၤက့ၤတပူၤဂ့ၤ တပူၤဂ့ၤ အဖိမုၣ်ခံဂၤတတဲလၢၤဘၣ်နီၤ. အဂၤတမံၤန့ၣ် ကစီၤပၤအီၤဒ်ဘၣ်ယိၣ်ဝဲလၢအဖိမုၣ်ခံဂၤအံၤနီၤ, ဖုဒီးတကးကဲဟံးအတၢ်, ဖုဒီးတကးကဲဟဲအီၣ်တၢ်အဃိန့ၣ်နီၤ, အဝဲလဲၤပာ်ခူသူၣ်ဝဲလၢခ့ပူၤပှၢ်ပူၤတၢ်လီၢ်လၢကၠီၤစုၤဒီးပှၤကူပှၤကညီလီၤနီၤ. အန့ၣ်တဘျီန့ၣ် ဟ့ၣ်လီၤဝဲအဖိမုၣ်ခံဂၤလၢဃဲၤတဂၤတဘ့ၣ်နီၤ, တဲဝဲဒၣ်ဖိမုၣ်ဧၢ, တၢ်တဘျီညါအံၤဒီး ပၢ်ဟ့ၣ်လီၤသုလၢဃဲၤတဂၤတဘ့ၣ်နီၤ, သုကဘၣ်လဲၤဖဲးခုးဖဲးသံၣ်, သုကဘၣ်မၤအီၣ်မၤအီသုကစၢ်ဒၣ်ဝဲလီၤနီၤ. 3 နံၣ်မ့ၢ်ပှဲၤထီၣ်မး ပၢ်ကဟဲကိးက့ၤသု, ဘၣ်မနုၤဃိလဲၣ် ဖဲ 18 နံၣ်ပှဲၤထီၣ်န့ၣ်နီၤ, သုသးနံၣ်ပှဲၤထီၣ် 18 နံၣ်ဆၢကတီၢ်န့ၣ် ဖုဒီးတကးန့ၣ် ပၢ်မၤတၢ်အၢၣ်လီၤအီလီၤဒီးအီၤနီၤ. ဒီးပၢ်မ့ၢ်တပာ်ခူသူၣ်သုဘၣ်န့ၣ် ဘၣ်သ့ၣ်သ့ၣ်န့ၣ် မုၢ်တနံၤ ဖုဒီးတကးန့ၣ် ကဟဲလၢပၢ်အိၣ်, ဒီးကဟဲဃ့သုလၢပၢ်အိၣ်ဒီးကက့ၤကိးသုလီၤ. အဃိသတးဒီးပၢ်ကွၢ်တဘူၣ်ဘၣ်, ဒီးပၢ်န့ၣ်ဘၣ်ယိၣ်တၢ်လၢသုဂီၢ်, ပၢ်ကလဲၤပာ်ခူသူၣ်သုလၢခ့ပူၤပှၢ်ပူၤလီၤ. လဲၤအိၣ်ဖဲန့ၣ် ပှၢ်လၢခံန့ၣ်ဒီး အဖိမုၣ်ခံဂၤန့ၣ်ကွၢ်ထီၣ်ဝဲအပၢ်မဲာ်ဘျးဘျးဘျး တတဲဆၢပၢ်ယိၣ်ဝဲတကျဲကျါခိၣ်ယဘၣ်. လၢခံန့ၣ် အပၢ်န့ၣ်မၢဒၣ်ပျဲၢ်အဘီၣ်သ့ၣ်တဖၣ်န့ၣ် တီၣ်ဝဲဒၣ်အဖိမုၣ်န့ၣ်လၢလ့ၣ်ကသ့ၣ်ပူၤန့ၣ် တီၣ်ထီၣ်ဝဲလၢလ့ၣ်ကသ့ၣ်ပူၤလီၤန့ၣ် လဲၤပာ်ခူသူၣ်ဝဲလၢခ့ပူၤပှၢ်ပူၤန့ၣ် မၢပျဲၢ်အဘီၣ်ခ့ပှၤသ့ၣ်တဖၣ်န့ၣ် ကွၢ်ဟုၣ်ဝဲန့ၢ်အဖိမုၣ်, မ့ၢ်အဖိမုၣ်န့ၣ် တၢ်အိၣ်သးမၤကဲလဲၣ် အဟူးဂဲၤကဲလဲၣ် တဲတၢ်ဒီးပှၤကညီက့ဧါ ကတိၤတၢ်ဒီးပှၤကညီက့ဧါ မ့ၢ်အဝဲသ့ၣ်ခဲန့ၣ်ကတိၤတၢ်က့ဧါ လဲၤပာ်ဝဲလၢခ့ပူၤပှၢ်လီၤန့ၣ် ဒီးတ့ထီၣ်န့ၢ်ဝဲဒီးဒဲဖိမုၣ်နၢ်ဖိ ဒီးလၢခံန့ၣ် ကစီၤပၤဖိမုၣ်ခံဂၤန့ၣ် အိၣ်ဝဲလၢခ့ပူၤပှၢ်ပူၤန့ၣ် မၤဒီးဃ့ဝဲတဘ့ၣ်ဒီး တဲဝဲတၢ်ဖဲးဝဲဒၣ်ခုးဖဲးဝဲဒၣ်သ့ၣ်ဖိဝၣ်ဖိလီၤ. အိၣ်ဝဲဒၣ်ယံာ်ထီၣ်ကယီကယီကယီဘျီန့ၣ် ကစီၤပၤန့ၣ်စံးဝဲပျဲၢ် တမ့ၢ်ဘၣ်, ယဖိမုၣ်ခံဂၤန့ၣ် မ့ၢ်အတဲတၢ်ဒီးသုဧါ, မ့ၢ်အဝဲသ့ၣ်ခဲန့ၣ် တၢ်နံၤညါအံၤအိၣ်ဧါ, မ့ၢ်အဝဲသ့ၣ်ခဲန့ၣ် ဝဲဒၣ်သူၣ်ဖှံသးဖှံဧါ. ပှၢ်ကစီၤပၤပျဲၢ်တဲဒၣ် ကစၢ်စီၤပၤဧၢ, နဖိမုၣ်ခံဂၤအံၤစးထီၣ်လၢ အပှဲၤထီၣ် 18 နံၣ်ဒီးတုၤလၢခဲအံၤနီၤ ယခိးကွၢ်တၢ်န့ၣ် တဲဝဲဒၣ်နဖိမုၣ်ခံဂၤအံၤ တထံၣ်အတဲတၢ်နီတဖျၢၣ်လၢၤဘၣ်, တထံၣ်ကတိၤနီတဖျၢၣ်လၢၤဘၣ်, တတဲတၢ်ဒီးပှၤနီတဂၤယ့ၢ်ဘၣ်, ဒီပုၢ်ဝဲၢ်မုၣ်ခံဂၤအံၤ တဲဝဲတတဲတကိးတၢ်ယ့ၢ်ဘၣ်, တၢ်အိၣ်ဒၣ်အကျိၤဒ်သိးဒီးသ့ၣ်ခုဆၢသိးလီၤ. ပှၢ်ကစီၤပၤတယၤတၢ်ခိၣ်တၢ်ခံတဘၣ်လၢၤဘၣ်, မ့ၢ်ယဖိမုၣ်ခံဂၤအလိၣ်ကမၣ်သးကဲလဲၣ်. ခီဖျိလၢယမၤဟးဂီၤတၢ်အၢၣ်လီၤအီလီၤဒီးဖုဒီးတကးအဃိန့ၣ် ဖုဒီးတကးန့ၣ် အဝဲသးထီၣ်ယၤဘျီန့ၣ် မ့ၢ်အမၤလၢယဖိမုၣ်လၢတၢ်တမံၤမံၤဧါသၢ. ပှၢ်လၢခံန့ၣ် ကစီၤပၤန့ၣ် မၤဝဲတသ့မၤဝဲတဘၣ်လၢၤဘၣ်. အန့ၣ်တဘျီန့ၣ် ကစီၤပၤန့ၣ် အတၢ်ဆိကမိၣ်ထီဒီးတၢ်ကိၢ်တၢ်ဂီၤအါထီၣ်ဝဲလီၤ. အန့ၣ်တဘျီန့ၣ် ကစီၤပၤန့ၣ် ကိးဃီၤဝဲဒၣ်ပျဲၢ်ခီၣ်ထံး အပျဲၢ်ခိၣ်ဆၢၣ်ဖါတၢ်ဃံလီၤ. တဲဝဲဒၣ်ဖါတၢ်ဃံ ဟဲလံတဘျီ, မ့ၢ်ကစၢ်စီၤပၤ, နကိးယၤဘၣ်တၢ်မံၤမံၤဧါ. တၢ်တဘျီညါအံၤဒီး တဲဝဲယကဘၣ်မၢနၤတၢ်တမံၤ, ယမၢနၤနာ်က့ တမ့ၢ်ယမၢကလီနၤဘၣ်, ယဟ့ၣ်နၤဒီးတၢ်ဘူးတၢ်လဲမိၢ်နီၢ်နီၢ်လီၤ. အါ ကစၢ်စီၤပၤတလိၣ်ဘၣ် တဲဝဲဒၣ်တၢ်မၢမိၢ်န့ၣ်မၢဂီၢ်. တၢ်တဘျီညါအံၤဒီး တဲဝဲဒၣ် နကဘၣ်ဟးဃုပှၤကညီလၢမၤနံၤယဖိမုၣ်သ့, ဒီးနကဘၣ်ဟးဃုပှၤကညီလၢမၤတဲတၢ်သ့, ဒီးပှၤလၢမၤဝဲဒၣ်ယဖိမုၣ်လၢအတဲတၢ်သ့ဘျီန့ၣ် ပှၤတဂၤန့ၣ်တဲဝဲဒၣ်ယကဖျီယဖိမုၣ်, နကဘၣ်ဃုန့ၢ်ယၤပှၤကညီကဲန့ၣ်, နကဘၣ်မၢဟဲမၤကွၢ်ယဖိမုၣ်မ့ၢ်အတဲတၢ်သ့တသ့နီၤ, ဒီးယဖိမုၣ်ခဲမ့ၢ်အလိၣ်ကမၣ်သးကဲလဲၣ်, အဃိသတးဒီးယဘၣ်သးသ့ၣ်ညါ, ပှၤလၢအမၤဝဲသ့ဒီးယဖိမုၣ်ကတိၤထီၣ်တဂၤန့ၣ် ပှၤဒုးယကဟ့ၣ်အီၤလၢယဖိမုၣ်, တၢ်ရဲၣ်တၢ်ကျဲၤဝဲဒၣ်အိၣ်တကၠူ ဒီးတၢ်ဖံးတၢ်မၤဝဲ အကဲဝဲဒၣ်မ့ၢ်နဖိမုၣ်တၢ်လီၤ. ဖါတၢ်ဃ့ဧၢ, ဖါတၢ်ဃ့အီၤန့ၣ် တဲဝဲတယာ်က့ၤတၢ်ဖိတၢ်ခံတပၢ်လၢၤဘၣ်, အအံၤဒုးဘၣ်မၤကဲလဲၣ်, ဒီးလၢခံန့ၣ်ဖါတၢ်ဃ့န့ၣ် ဟးလူၤဃုထီၣ်ပှၤကညီလၢမၤလီၤနံၤတၢ်သ့, ပှၤကညီလၢအကတိၤတၢ်သ့ကတိၤတၢ်ဘၣ်, ဒီးလူၤဃုဒီးတၢ်အိၣ်တၢ်ဖီသရၣ်မ့ၢ်ဂ့ၤ ပှၤလၢပျၢတၢ်အိၣ်တၢ်ဖီမ့ၢ်ဂ့ၤ, ဖါတၢ်ဃ့န့ၣ်ဟးဃု, ပှၤလၢခံဘျီန့ၣ်ဒီး ဖါတၢ်ဃ့န့ၣ် လဲၤကိးဒၣ်ဝဲဒၣ်ပှၤမၤတၢ်သ့ကလုာ်ကလုာ်, ဒီးပှၤမၤလီၤနံၤတၢ်ညါန့ၣ်ဟဲထီၣ်ဝံၤတဂၤ, တဂၤဝံၤတဂၤ, ဒီးအဝဲသ့ၣ်ကွၢ်ကစီၤပၤဖိမ့ၢ်န့ၣ် မၤဝဲတပှဲၤတပှဲၤတၢ်တနံၤဘၣ်တၢ်တဒဲဆၢတၢ်ဘၣ်, မၤဒီးဝဲလၢပှၤကူၣ်ဘၣ်ကူၣ်သ့မ့ၢ်ဂ့ၤ, ပှၤတမံၤဂ့ၤတမံၤဂ့ၤ ဟဲခဲလၢာ်ခဲဆ့, ဒီးမၤဝဲဒ်လဲၣ်ဒ်လဲၣ်ဂ့ၤ, ဒီးကစီၤပၤဖိမုၣ်တဂၤန့ၣ် တၢ်တနံၤလၢၤဘၣ်, ကစီၤပၤဖိမုၣ်ခံဂၤအံၤ အတၢ်အိၣ်ဒီးမွဲကတီၢ် တၢ်နံၤဒိၣ်တၢ်အ့ဒိၣ်တၢ်ဘူၣ်ထီၣ်တၢ်တဲတၢ်ဘၣ်, ပှၤတပျီဒီးဖါတၢ်ဃ့ဒီးဖိမုၣ်ဃ့, အစးထီၣ်လၢယတၢ်အိၣ်မူတကတီၢ် ကစီၤပၤဟ့ၣ်အတၢ်ဖံးတၢ်မၤဒီး ယမၤလၢထီၣ်ဖိဒီးခဲလၢာ်ခဲဆ့, ဒီးယမၤဒၣ်တကီတခဲနီတမံၤဘၣ်. သနာ်က့ကစီၤပၤဖိမုၣ်ခံဂၤယမၤ ဒ်လဲၣ်ဂ့ၤဒ်လဲၣ်ဂ့ၤ တဲဝဲတၢ်နံၤတၢ်အ့ဒိၣ်တၢ်ဘူၣ်တၢ်တဲဒိၣ်ဘၣ်, အအံၤတဘၣ်မၤကဲလဲၣ်, ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲတဘၣ်ဒီးဖါတၢ်ဃ့လီၤ. လၢခံန့ၣ်ယၤတဲဝဲ လၢကစီၤပၤဝဲဒၣ်မၤသ့န့ၣ် အိၣ်ဂဲၤဒီးဖုလံၤခဲန့ၣ်, ဖုထီၣ်ဒီးဖုလံၤ, ယဲၢ်တလီၢ်ကီၢ်ကစီၤပၤဖိဧါ, ကစီၤပၤဖိတလီၢ်ကီၢ်မၤဒ်ဝဲန့ၣ် ပှၤတဒ်ဝဲဒၣ် ဒ်သိးဒီးမုၢ်ကၢ်ဖိလၢတၢ်လီၢ်ထီထီန့ၣ် ကသးလီဘၣ်ဆၣ်သနာ်က့န့ၣ် မၤတန့ၢ်ဘၣ်. အဃိသတးဒီး ပဝဲဒၣ်မ့ၣ်ပိၢ်ဃဲ တၢ်တအိၣ်တၢ်တယၢၤ ပတကြၢးဝဲဒၣ်တၢ်ဂ့ၤတၢ်ဝါဘၣ်. ဖုထီၣ်ဒုးဝဲတဂ့ၤ, တၢ်လၢတၢ်အဝံတအိၣ်လၢတၢ်ကီလီၤ, တၢ်သးသမူန့ၣ်ကမၤနၢၤတၢ်လီၤ. အခဲအံၤနမ့ၢ်မၤန့ၣ် တဲလၢနမၤတန့ၢ်ဘၣ် နမ့ၢ်မၤကွၢ်န့ၣ် နမ့ၢ်မၤကွၢ်မးနကသ့ၣ်ညါဘၣ်သၢ, ဖုထီၣ်အါ ဂ့ၤဘၣ်ကနၣ်နတမၤတမၤခဲကဧၢ, နပှ့ၤနကဆီ, နကဘၣ်ဒ်သိးဖုပှ့ၤနကဆီလီၤ. ဝံဖု နဘၣ်လိာ်ကွၢ်မ့ၢ်တၢ်တကပၤန့ၣ်, ဆီဒီးထီဘိဃဲၤဒ်ယပဲာ်ဖးနီၤဖးဆၢဘၣ်တၢ်ကီဖု, ပှၤလၢခံန့ၣ်ဖိၣ်ဃဲဒီးဖိလီၤန့ၣ်, တဲဝဲတၢ်ကလဲၤဒ်, ဖိၣ်ဃဲဝံလီၤဒီးဃ့ၢ်ဘ့ၣ်, ဖိၣ်ဃဲမၤဒီးပီၤဘျီန့ၣ်, ဖိၣ်ဃဲလဲၤဝဲလၢကစီၤပၤအိၣ်န့ၣ်, ကစီၤပၤအိၣ်ဝဲဒီး, ကစီၤပၤတီၢ်, နနၢ်လၢၤဘျီဖိလံၤဖိဒိၣ် ကစီၤပၤယနၢ်ဟူလၢ နပျဲၢ်ဖါတၢ်ဃ့ဒီးန့ၣ်, အတဲဝဲဒၣ်ပှၤလၢမၤနံၤကစီၤပၤမ့ၢ်သ့, ဒီးပှၤလၢမၤဝဲဒ်သိးဒီးကစီၤပၤဖိတဲရၢမ့ၢ်သ့ဒီးန့ၣ်, ကစီၤပၤက့ၣ်အီၤလၢအပူၤတမ့ၢ်ဧါ, ဒီးခဲန့ၣ်ယဟဲဒၣ်က့ၤဒီးပူၤန့ၣ်လီၤ. ကစီၤပၤတီၢ်, နဒိၣ်ပိာ်ခွါနဃးသ့, လဲၤမၤနံၤယဖိမုၣ် လဲၤမၤဒ်သိးယဖိမုၣ်တဲအသ့ဝဲနဃးသ့ဧါ, အခဲန့ၣ်ယပျဲၢ်ယဖိန့ၣ် ဟးဃုဒီးပှၤလၢတဲတၢ်သ့ ပှၤလၢမၤလီၤနံၤသ့နီၢ်နီၢ်တၢ် ပှၤမၤတန့ၢ်နီတဂၤ, ကစီၤပၤ, နမ့ၢ်အဆိကမိၣ်ထံပှၤပှၤန့ၣ် တတဲနီတမံၤဘၣ်, တၢ်ဂ့ၢ်ဝဲလဲၤဆိကမိၣ်စ့ၢ်လၢဖိၣ်ဃဲ နကလဲၤကမၤဝဲသ့, ဒီးယဲန့ၣ်လဲၤမၤလဲၤမၤန့ၣ်, မၤတဲထီၣ်ဂ့ၤတၢ်မ့ၢ်သ့ အနံၤထီၣ်ဂ့ၤမ့ၢ်သ့န့ၣ်, ကဟ့ၣ်ဒၣ်ယဖိမုၣ်, ဖိၣ်ဃဲတီၢ်တအိၣ်ဘၣ်ကစီၤပၤ, ခဲန့ၣ်ဟ့ၣ်န့ၢ်ပယၤနဖိမုၣ်ဖဲလဲၣ်, တဲဝဲယဖိမုၣ်န့ၣ်, တလဲၤပာ်လၢခ့ပီၢ်ပူၤန့ၣ်, မလဲၤလၢခ့ပီၢ်ပူၤန့ၣ်, ဒီးတၢ်ဂ့ၢ်တၢ်ကျိၤန့ၣ် ကစီၤပၤတဲပၠးခဲကဲက့လီၤ. တဘျီဃီဒီးဖိၣ်ဃဲဒုးတၢ်ကစီၤပၤတလိၣ်ကိးဘၣ်, တၢ်ဂ့ၢ်န့ၣ်ကဲတၢ်ဂ့ၢ်, တၢ်ကီန့ၣ်ကဲတၢ်ကီ, အဒ်မ့ၢ်လၢဖိၣ်ဃဲလဲၤ, ဖိၣ်ဃဲလဲၤလဲၤလီၤန့ၣ်, လဲၤပိာ်ဝဲဒၣ်ဖါတၢ်ဃ့က့န့ၣ်, ဖါတၢ်ဃ့, အပှၤပှၤတဂၤန့ၣ် တဲဝဲမ့ၢ်တၢ်ကျၢၤယၤ ပှၤတဂၤဒ်ဘၣ်ကမၤကျိၤဧါ, ဖါတၢ်ဃ့ကွၢ်ဖိၣ်ဃဲဃ့, ဖိၣ်ဃဲတီၢ်နကွၢ်ထံယၤဘၣ်လဲၣ်, နကွၢ်ထံယၤလီၤဂာ်ဒ်သိးလၢနဆိကမိၣ်ဆံးယၤနထံၣ်ဆံးယၤဂီၢ်, တလိၣ်ဘၣ်တဲဝဲဒၣ်, မုၢ်တနံၤနတၢ်ထံၣ်ဆံးသ့ၣ်တဖၣ်အံၤ ကကဲထီၣ်က့ၤတၢ်မၤလၢအနီၢ်ကီၢ်လီၤ. အန့ၣ်ဘျီန့ၣ်ဖိၣ်ဃဲန့ၣ်လဲၤ, ဖိၣ်ဃဲလဲၤဘျီန့ၣ် ဖိၣ်ဃဲကွၢ်ကစီၤပၤဖိမုၣ်ခဲန့ၣ်, အတၢ်ဖဲးခုးဖဲးသံ, ဖဲးခုးဖဲးသံ, ဒီးကျီသ့ၣ်ဖိဝၣ်ဖိ, ဒီးကျီသ့ၣ်ဃံဝၣ်ဃံ, ဒီးဖါတၢ်ဃ့န့ၣ်ကလဲၤပိာ်ဖိၣ်ဃဲခံ, ဒီးဖိၣ်ဃဲတဲအီၤလဲၤပိာ်ယခံတဂ့ၤ, နမ့ၢ်လဲၤပိာ်ယခံကဲ တဲဝဲယတၢ်ဖံးတၢ်မၤတကဲထီၣ်ဘၣ်, တၢ်မ့ၢ်ဝဲနကွၢ်ကၠိဝဲလၢယကဲလံ, ဒီးနဆီကနၣ်ဟုယဲတကဲလံ, ဖါတၢ်ဃ့ဒီးတလိၣ်ဘၣ်, လၢခံန့ၣ်ဖိၣ်ဃဲန့ၣ်လဲၤ, လဲၤ ပှၤဖိၣ်ဃဲန့ၣ်အဝဲလဲၤ, လဲၤဘျီန့ၣ်, ထံၣ်ဝဲလၢကစီၤပၤဖိမုၣ်ခဲန့ၣ် တဲဝဲတၢ်ကျီသ့ၣ်ကျီဝၣ်ဖဲးလီၤဝဲဒၣ်ခုးလီၤ. ဒီးဖိၣ်ဃဲန့ၣ်လဲၤလဲၤလဲၤတုၤဘျီန့ၣ်, ထံၣ်ဝဲကစီၤပၤဖိမုၣ်ခဲန့ၣ် ဒီးတဲဝဲဒ့မုၣ်ဂီၤလၢအဂ့ၤ ဒ့မုၣ်အိၣ်ဆူၣ်အိၣ်ချ့ဧါ. ပှၤတဲဝဲဒၣ်သုဒီပုၢ်ဝဲၢ်မုၣ်ခဲအံၤ သုကဲလၢကစီၤပၤဖိမုၣ် သုခုဖံးခုမၤ သုဖဲးခုးဖဲးသံ, ပှၤပိာ်ခွါလၢမ့ၢ်အဲၣ်ဘၣ်ဒီးနသုတဲဝဲဒၣ်, ပှၤပိာ်ခွါဒူၣ်န့ၣ်ကါဂ့ၤ, ပှၤလၢမ့ၢ်န့ၢ်ဘၣ်ဒ့ၣ်မုၣ်ဒ်သိးနသုတဲဝဲဒၣ်တလီၤဆီ ဒီးပှၤထံၣ်န့ၢ်ဝဲဒၣ် ကူဘိစ့ဘိဘၣ်, ဒီးပှၤဖိၣ်ဃဲလီၤ ဖိၣ်ဃဲအိၣ်တဃံလီၤလံ, ဖိၣ်ဃဲအိၣ်တဃံလီၤန့ၣ်, ဖိၣ်ဃဲဆီၣ်ဝဲကယီ, ကယီကယီ, ကစီၤပၤဖိမုၣ်ကွၢ်ဖိၣ်ဃဲမဲာ်ဘျး, ဘျးဘျးတအံၤန့ၢ်ဝဲက့ဘၣ် တၢ်တနံၤထီၣ်က့ဘၣ် တၢ်တတဲထီၣ်က့ဘၣ်, အန့ၣ်ဘျီဃီန့ၣ် ဖိၣ်ဃဲန့ၣ်ကလဲၤဂီၤလၢကစီၤပၤဖိမုၣ်လီၤ. ကစီၤပၤဖိမုၣ်တဲဝဲတၢ်လီၤဘှံးလီၤတီၤဘျီဒီး ဆ့ၣ်နီၤအိၣ်ဘှံးဒီးသးကအီထံအီနိ ဒီးကအီမ့ၤအီထံလီၤ. ဖိၣ်ဃဲလဲၤဂီၤဘျီန့ၣ်ဒီးတဲဝဲဒၣ် အတၢ်န့ၣ်အိၣ်ဒီးသ့ၣ်ဃံၣ်န့ၣ် အဝဲကဘၣ်ခါအီၤသ့ၣ်ဃံၣ်န့ၣ် တဲဝဲသ့ၣ်ဃံၣ်န့ၣ် ခါန့ၣ်ခါတပာ်ယဘၣ် ဒီးမ့ၢ်ဝါဝါတပၢၢ်ယဘၣ်. ဖိၣ်ဃဲန့ၣ်ဒီးတဲဝဲ အဝဲထုးထီၣ်ဃဲၤန့ၣ် ထုးထီၣ်ဃဲၤဘျီန့ၣ် အဝဲစိာ်လီၤဃဲၤတိၢ်န့ၣ်လၢအယီၢ်ဒ့လိၤန့ၣ် အန့ၣ်ဘျီန့ၣ် ကစီၤပၤဖိမုၣ်ကွၢ်ဘျး ဘျး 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 ဖိၣ်ဃဲအဂီၢ်န့ၣ် တဲဝဲဒၣ် တဲဝဲဒၣ်ကစီၤပၤဖိမုၣ်န့ၣ် တဲဒၣ်ကစီၤပၤဖိမုၣ်ခီခီ စိာ်လီၤဃဲၤန့ၣ်လၢယီၢ်ဒ့လိၤခီခီလီၤ. လၢခံန့ၣ်ဒီး ဖိၣ်ဃဲတဲဝဲဒ့မုၣ် ယဲယကလဲၤသုဘျးနီၤ ဒီးအဝဲကခါလီၤခီဘျီန့ၣ် အဝဲဘၣ်တိၢ်လၢသ့ၣ်ဃံၣ်အဂီၢ်ဒီး ဒီးတဲဝဲအါ သ့ၣ်ဃံၣ်အိၣ်လၢကျဲကဲလဲၣ်နၤ ယခါပာ်တခါပာ်တပာ်ဘၣ် ယကဝၢ်တဝၢ်တပၢၢ်ဘၣ် ဒီးယဃဲၤမ့ၢ်ယလဲၤပာ်အီၤဖဲလဲၣ်န့ၣ် တဲဝဲဒၣ် အဝဲဘူးလီၤဃဲၤကျိၤန့ၣ် ဘူးလီၤဃဲၤကျိၤဒီးဃဲၤတအိၣ်လၢ ဃဲၤန့ၣ်စိာ်လၢယီၢ်ဒ့လိၤ နီၢ်ကီၢ်န့ၣ်ကစၢ်နီၣ်မးဝဲ တၢ်မ့ၢ်အီၤန့ၣ် ဝဲပာ်မၤသးဒီး ဝဲသးပ့ၤနီၣ်ဆူၣ်နၤ အါ တဲဝဲဒၣ် ယသးတဖျၢၣ် ယသးပ့ၤနီၣ်တဖးညီညါ သးပ့ၤနီၣ်တဖးဆူၣ်ညါနၤ ဒီးဃဲၤမုၢ်ဂီၤတဘ့ၣ်ဒီး တဲဝဲယထုးထီၣ်ဝံၤ ယကၠီၤယပ့ယစုလိၤဒီး ယလဲၤပာ်ဖဲလဲၣ်နီၤ အဝဲဃူဝံၤဃူဂီၤ ဃူဝံၤဃူဂီၤ ဒီးဃၣ်ဝံၤဃၣ်ဂီၤသး ဃၣ်ဝံၤဃၣ်ဂီၤသး ကစီၤပၤဖိမုၣ်ကွၢ်ဝဲဒၣ် အါ ကၠီဖိၣ်ဃဲဒၣ် မ့ၢ်အခိၣ်နူာ်တမၤတၢ်ဘၣ်ခီဝဲ တဲဝဲဒၣ် မ့ၢ်အသးပ့ၤနီၣ်ဆူၣ်ဝဲလဲၣ် ဒီးတဲဝဲဒၣ်ဃဲၤဒီးထုးထီၣ်မုၢ်ဂီၤဒီး စိာ်လီၤဝဲလၢယီၢ်ဒ့လိၤ တဲတကိးဝဲကဲအံၤဒီး ဒီးဃဲၤန့ၣ်တဲဝဲဒၣ်တအိၣ်လၢယီၢ်ဒ့လိၤန့ၣ် အတၢ်ကလဲၤနီတလိၣ်ဝဲလီၤ. ဖိၣ်ဃဲန့ၣ် တဲဝဲဒၣ် အဝဲဃၣ်အီၤခံန့ၣ်လၢကစီၤပၤဖိမုၣ်န့ၣ် အဝဲခွဲးခွးသ့ၣ်လၣ်အူကျါ တကူးလီၤကျိၣ်ဒီး တကူးလီၤကျိၣ်ဒီးလူၤခွဲးခွးသ့ၣ်လၣ်အူန့ၣ် လူၤခွဲးခွးအါ တဲဝဲယဃဲၤတဘ့ၣ်တမ့ၢ်ဘၣ် နယစိာ်လီၤဖဲလဲၣ်န့ၣ် မ့ၢ်ယလဲၤတၢၤဘၣ်ဖဲလဲၣ် ဘၣ်ယဝံဘ့ၣ်အကျိၤဝံၤဒီး ယကျီတၢ်ဝံၤယပာ်ဖဲအံၤ ဖိၣ်ဃဲန့ၣ် ဝဲပာ်မၤသးဒီးဝဲသးပ့ၤနီၣ်လီၤ. အဝဲလူၤဃူလူၤဃူလူၤဃူ ကစီၤပၤဖိမုၣ်ဒုးကွၢ်ဒီးကၠီဖိၣ်ဃဲန့ၣ် အခီၣ်ထံးဝဲတပာ်လီၤသးလၢတတဲပၠးဝဲဘၣ် ကွၢ်ဝဲဒၣ်တၢ်လၢအဂ့ၢ်ဘၣ်က့ၤ ဒီးဖိၣ်ဃဲန့ၣ် ခွဲးခွးခွဲးခွးခွဲးခွး အါ ကၠီဖိၣ်ဃဲတဂၤယဲ တဲဝဲဒၣ်နခိၣ်နူာ်တမၤတၢ် ဃဲၤဒီးနထုးထီၣ်ခဲအံၤ ဒီးနစိာ်လီၤမ့ၢ်နယီၢ်ဒ့လိၤ တနီၣ်ဘၣ်အီၤ. ဖိၣ်ဃဲကနၣ်ဃဲၤ ဖိၣ်ဃဲတဲနီတမံၤဘၣ်. ဖိၣ်ဃဲခွဲးခွးသ့ၣ်လၣ်အူန့ၣ် အါ ဒီးတဲဝဲဒၣ်ယသးပ့ၤနီၣ်ညီလဲၣ် အဝဲပာ်မၤသးတနၢ်ဟူဘၣ်နၤ. လၢခံန့ၣ်ကစီၤပၤဖိမုၣ်လၢအဝဲၢ်ကိလၢထူန့ၣ် ဒီးတဲဝဲကၠီဖိၣ်ဃဲ ယဲတမ့ၢ်ဘၣ် နဃဲၤန့ၣ်နစိာ်လီၤမ့ၢ်လၢယီၢ်ဒ့လိၤန့ၣ်မး နတထံၣ်အီၤ. အါ လၢခံန့ၣ်ဖိၣ်ဃဲန့ၣ် နံၤထီၣ်လၢသးဝဲန့ၣ်ကမူ ကမူ ကမူ တၢ်တဘျီကစီၤပၤဖိမုၣ်ခံဂၤအံၤ အဝဲတဲဒၣ်လံ လၢခံန့ၣ်ဖိၣ်ဃဲန့ၣ် အဝဲကွၢ်လီၤအလီၢ်ခံအါ တဲဝဲဒ့မုၣ်ဧၢ တၢ်ဘျုးဖးဒိၣ်လီၤ. ဃဲၤတဘ့ၣ်တဲဝဲ ကလူၤဃုလဲၤလိၤ ကလူၤဃုတဘၣ်ဘၣ်ဒီး လီၢ်ခီသံမ့ၢ်တတဲပၠးဘၣ်တဲ ယဃုဘ့ၣ်ဒီနံၤ မုၢ်ကဟါန့ၣ်လီၤ. ဒီးတဲဝဲယကလဲၤလၢနသုအိၣ်က့ၤ ဒီးယကလဲၤနသုအိၣ်န့ၣ်ဒီး တၢ်တဲဝဲ ယမဲာ်ညါအိၣ်ဒီးသ့ၣ်ဃံၣ်ဝၣ်ဃံၣ် ယလဲၤတပၢၢ်ယလဲၤတသ့ ယကကျီတဲာ်အီၤဒီးယဃုဃဲၤတဘၣ်ဘၣ် ယသးပ့ၤနီၣ်သးဃဲၤ ဒီးလၢခံန့ၣ် ကစီၤပၤပျဲၢ်ခိၣ်ဆၢၣ်ဖးတၢ်ဃ့န့ၣ်ကွၢ်ဃဲၤဃဲၤ အါ တဲဝဲဒၣ်ဖိၣ်ဃဲတဂၤအံၤ ထံဆးမးနီၤ. ကစီၤပၤဖိမုၣ်တဂၤအံၤ ပှၤဆိကမိၣ်လၢအတဲတသ့လၢၤဘၣ် ဒီးပှၤဆိကမိၣ်လၢအပျ့ၤဆှိၣ်ဒီးတကးဒံးဘၣ် တၢ်တတဲဒီးပှၤနီတဂၤဘၣ်. ဖိၣ်ဃဲဟဲတဘျီဃီန့ၣ် ကစီၤပၤဖိမုၣ်အတဲဒၣ်ဃဲၤ လၢခံန့ၣ်ဖးတၢ်ဃ့န့ၣ် ဝဲကွဲးနီၣ်လၢပဃဲၤ သီၣ်သဲဘၣ် ကွၢ်ကၠူဝဲဒၣ်ဃဲၤ. အန့ၣ်တဘျီန့ၣ်ဖိၣ်ဃဲန့ၣ် အဝဲထုးထီၣ်ဃဲၤ ထုးထီၣ်ဃဲၤဘျီန့ၣ် အဝဲဖျဲးတဲာ်ထီၣ်သ့ၣ်ဃံၣ်ဝၣ်ဃံၣ်ခဲလၢာ်ခဲဆ့လီၤ. ဖျဲးတဲာ်ဝဲဝံၤဘျီန့ၣ်ဒီး ဖိၣ်ဃဲန့ၣ်ကွၢ်ဝဲကစီၤပၤဖိမုၣ်န့ၣ် ပာ်ဝဲဒၣ်ထံန့ၣ်လၢထံတၢၢ်အပူၤန့ၣ် ဖိၣ်ဃဲတဲတၢ်နီတမံၤဘၣ်. အန့ၣ်ဘျီန့ၣ် ဖိၣ်ဃဲန့ၣ်ကျီန့ၢ်ဝဲဒီးလိၣ်လၣ်တဘ့ၣ် ကျီန့ၢ်လိၣ်လၣ်ဘျီန့ၣ် ဖိၣ်ဃဲန့ၣ်လဲၤကးဘီလီၤလၢကစီၤပၤဖိမုၣ်အထံတၢၢ်ခိၣ်န့ၣ် နာ်က့ဒီးကစီၤပၤဖိမုၣ်န့ၣ် တဲဝဲဒၣ်မ့ၢ်ဖိၣ်ဃဲကမၤနၤလဲၣ် အဝဲသ့ၣ်ကွၢ်ဃဲၤဃဲၤ တဲနီတမံၤဘၣ်. ဖိၣ်ဃဲလဲၤကးဘီလီၤကစီၤပၤဖိမုၣ်အထံတၢၢ်ဒီးလိၣ်လၣ်ဘျီန့ၣ် ဖိၣ်ဃဲန့ၣ် ဆ့ၣ်နီၤအိၣ်ဘှံးအိၣ်သါ ဆ့ၣ်နီၤအိၣ်ဘှံးအိၣ်သါတဲတခီဒီးကစီၤပၤဖိမုၣ်ယါခီယါခီ ဒီးကစီၤပၤဖိမုၣ်တဲဒီးနီတဖျၢၣ်ဘၣ်. ဖိၣ်ဃဲတဲဒၣ်တဂၤလီၤ. ဖိၣ်ဃဲတဲဒၣ်ထးခိၣ်တကဲမ့ၢ်မ့ၢ်တလဲၤ ပတဲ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  ကစီၤပၤဖိမုၣ်ခဲန့ၣ် တကနၣ်ဃုာ်အီၤယဲၢ်ဘၣ်. အန့ၣ်တဘျီန့ၣ် ဖိၣ်ဃဲတဲအလီၤဘှံးလီၤတီၤဘျီန့ၣ် အါ ဖိၣ်ဃဲတဲဝဲဒၣ်ဒ့မုၣ်ဒီး ဟဲအိၣ်ကိးသုဒီး သုတပာ်လီၤဒုးအီၣ်ပှၤထံ လၢဘၣ်သးအီထံတကဲလၢာ် မ့ၢ်သုလဲၤအီထံဖဲလဲၣ် ဒီးမ့ၢ်သုခံဂၤသုတအီလီၤသုထံဘၣ်ဘၣ် မ့ၢ်သုတအီထံဘၣ်ခီ သုလဲၤပာ်ထံဖဲလဲၣ်. ကစီၤပၤဖိမုၣ်ခံဂၤကွၢ်ဒီးဖိၣ်ဃဲမဲာ်န့ၣ် မဲာ်သၣ်ချံကဲၤဂီၤအူ အါ ကၠီဖိၣ်ဃဲဒီးအံၤ ထံဒီးအိၣ်ထံတၢၢ်ပူၤ ဒီးအဝဲဟဲကျီန့ၣ် လၣ်တဘ့ၣ်ကးဘၢလီၤဝဲ ဝံၤလီၤတၢ်ပ့ၤနီၣ်ဝဲဃဲ အဝဲဆိကမိၣ်ဝဲလၢသးဝဲန့ၣ်ဃဲ ဒီးပှၤကစီၤပၤဖိန့ၣ်ကွၢ်ဖိၣ်ဃဲဒီးလီၤတိၢ်လီၤဆီအံၤနၤ အါ ပှၤတဂၤတဲဝဲဒၣ် ထံဒီးအိၣ်ထံတၢၢ်ပူၤဒီး အတထံၣ်ဝဲမ့ၢ်အလိၣ်ကဲလီၤ. ဖိၣ်ဃဲန့ၣ် အဝဲပာ်မၤသးဒီးဝဲဃုထံလီၤ. ယဲၢ်ဒ့မုၣ် တဲဝဲသုလဲၤဃုထံဝဲလဲၣ် ဘၣ်သးအီထံတကွံာ်ဒုးအီထံတကွံာ်မး. ဖိၣ်ဃဲပျၢဝံၤပျၢဝီၤဃၣ်ခိၣ်ဃၣ်ခံ ဒ်သိးဆီမိၢ်ဝါဝံၤအီၣ်ဆၣ်လီၤ. တဲဝဲဒၣ်တၢ်ကွၢ်ဒီးလၢလၢဘၣ်ပျၢဝံၤပျၢဝီၤ ပျၢဝံၤပျၢဝီၤ ယဲၢ် တဲဝဲဒ့မုၣ်လီၤအဲၣ်ခံဂၤဂ့ၤဒီး ဘၣ်သးအီထံတကွံာ် ဒုးအီထံတကွံာ် အါ ဒ့မုၣ်သဒါတဲ ကၠီဖိၣ်ဃဲတဂၤယဲၢ် နၤတဂၤအံၤ တဲဝဲနဖးဘၣ်ကတိၤညါနၤ လၢတဲဒၣ်တမုာ်ဘၣ်ဒီး ဒီးထံန့ၣ်အိၣ်ဖဲထံတၢၢ်ပူၤန့ၣ် လဲၤကးဘၢအီၤမးဒီး လိၣ်လၣ်တနီၣ်ဘၣ်အီၤ. ဖိၣ်ဃဲန့ၣ် ဝဲပာ်မၤသးဝဲတနၢ်ဟူဘၣ် ဝဲဃၣ်ဝံၤဃၣ်သးလီၢ်ခံန့ၣ် လၢခံန့ၣ် ကစီၤပၤဖိဝဲၢ်ကိန့ၣ်ကွၢ်ဝဲ အါ ပှၤတဲဒၣ်ဖိၣ်ဃဲတဂၤဒီး ဘၣ် ထံးဘၣ်ကတိၤလၢာ်တၢ်ကတိၤအါမး, ဒီးတဲဝဲကၠီဖိၣ်ဃဲ, ယဲတဲဝဲနမ့ၢ်ဘၣ်သးအီထံန့ၣ် ထံအိၣ်ဝဲထံတဝဲန့ၣ်မး, ဒီးနကးဘၢလီၤဒီးလိၣ်လၢ်နတနီၣ်ဘၣ်အီၤ, အဖိၣ်ဃဲန့ၣ်ဝဲလီၤကိးန့ၣ် အါဒ့မုၣ် တဲဝဲဒၣ်တၢ်ဘျုးဖးဒိၣ်လီၤ, သုသူၣ်ဂ့ၤသုသးဝါ သုသူၣ်စူၤသုသးစူၤ, ဒီးယဘၣ်သးအီထံသုတူၢ်လိာ်ခီၣ်ဆၢယၤ, တၢ်တဲဝဲဒၣ်ယၤန့ၣ် ယသးပ့ၤနီၣ်တၢ်ဆူနၤ, တကးဒံးဘၣ်ယနၢ်ကွံနၢ်တအၢစၢၤစၢၤဝဲက့ၤ, သုမ့ၢ်တဲသုဘၣ်တဲခံဒံသၢဒံး, ပှၤဖိၣ်ဃဲန့ၣ် ဝဲသယုၢ်စီၤသ့မးနၤ, အန့ၣ်လီၤန့ၣ် ဖိၣ်ဃဲအိးထီၣ်ဝဲဒၣ်လိၣ်လၢ်န့ၣ် ဖိၣ်ဃဲဘျုးလီၤထံန့ၣ် ဖိၣ်ဃဲအီတူၢ်ဘီ, အီတူၢ်ဘီ ပှၢ်ဒ့မုၣ်တဲဝဲဒၣ် မ့ၢ်လိၣ်ကဲလဲၣ်သ့ၣ်ညါဘၣ်, ထံတခါအံၤမ့ၢ်ဘၣ်ဒီးသုစုလီၤသုခီလီၤဝဲတဲတဘၣ်ဘၣ်, ပှၢ်ဒ့မုၣ်တဲဝဲဒၣ် အီတကွံာ်ဒီးဝံၤ အီခံကွံာ်ဒီးဝံၤ, အီတကွံာ်ဒီးဘၣ်သးဒီးလၢသီတကွံာ်, အဝဲတဲခီခီဝဲဖျဲခီခီ, ကစီၤပၤပျဲၢ်ဖးတၢ်ဃ့န့ၢ်ကွၢ်ဃဲးဃဲး အ့ၣ် ဖိၣ်ဃဲဒီးတဲဝဲတၢ်တလၢာ်မ့ၢ်တလၢာ်ထံမ့ၢ်, ကစီၤပၤဖိမုၣ်ဒီးပှၤမၤညါလၢာ်တၢ်ဆၢကတီၢ်လၢာ်ကျိၣ်လၢာ်စ့ အဝဲမၤဝဲဒၣ်တၢ်ဘုသးတဖျၢၣ်မးတလၢာ်နီၤ ကစီၤပၤဖိမုၣ်ခဲန့ၣ် တဲဝဲတၢ်တဲထီၣ်တၢ်ဃဲး, အီတၢ်လီၢ်ခီကစီၤပၤဖိမုၣ်ခဲအံၤ တဲဝဲတၢ်တဲသ့နီၤ တဲတၢ်သ့မ့ၢ်န့ၣ်, အန့ၣ်တဘျီန့ၣ် ကစီၤပၤပျဲၢ်ခိၣ်ဆၢၣ်ဖးတၢ်ဃ့န့ၢ်ကွဲးနီၣ်လၢဝဲဃဲး, ပှၢ်လၢခံန့ၣ်ဖိၣ်ဃဲန့ၣ် အဝဲကွၢ်ထီၣ်ကစီၤပၤဖိမုၣ်ခဲန့ၣ်မဲာ်, ကွၢ်ကစီၤပၤဖိမုၣ်ခဲန့ၣ်မဲာ်န့ၣ် ကစီၤပၤဖိမုၣ်ခံဂၤတဲဝဲဒၣ် ယကဘၣ်မၤဒ်သိးအဝဲတဲ တယၤပှဲၤထီၣ်သၢဘျီ, တၢ်တဘျီတီၢ်လၢခံသၢဘျီလီၤ, ယကဘၣ်မၤကဲလဲၣ်, လၢခံန့ၣ် ဖိၣ်ဃဲဟးကွၢ်တၢ်ကျဲၤကျါ, ကျဲၤကျါဝဲတဲဒၣ်နံၣ်နူနံၣ်နူ တဲဒၣ်ပြဲးတဲာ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 ်, ဒီးကစီၤပၤဖိမုၣ်ခံဂၤန့ၣ်ဒီး ကနၣ်ဝဲဖိၣ်ဃဲဒီးတဲဒၣ်ယဲန့ၣ် နီၤ တဲဝဲဒၣ်တဲဒၣ်ယဲန့ၣ် တဲတဂၤဃီ တဲဒၣ်ဖးကဲ တဲဒၣ်ဖးဆူၣ်, ကစီၤပၤဖိမုၣ်ခံဂၤန့ၣ် တဲဃီၤနီတမံၤဘၣ်, ကစီၤပၤဖိမုၣ်ခံဂၤန့ၣ်အိၣ်ဃဲး, ပှၢ်မ့မ့ၢ်လၢဖိၣ်ဃဲန့ၣ် တဲဒၣ်တဂၤပြဲးတဲာ်ပြဲးတဲာ်ပြဲးတဲာ် ဒီးကစီၤပၤဖိမုၣ်တဲဆၢနီတဖျၢၣ်ဘၣ်. အန့ၣ်ဘျီန့ၣ် ဖိၣ်ဃဲကွၢ်လၢအဃိဃၢၤ ဖိၣ်ဃဲလဲၤထံၣ်လၢတၤဆံၣ်တထူၣ်နီၤ လဲၤဘၣ်ဝဲလၢ တခီထူၣ် တခီသၣ်မံၤ တခီသၣ်တထူၣ်နီၤ တခီခိၣ်န့ၣ် တဲဝဲသၣ်လီၤစဲၤဒီဒူၣ်ဒီထၢ, လီၤစဲၤဒီဒူၣ်ဒီထၢဒီး ဖိၣ်ဃဲကွၢ်ကဲလံ တၢ်လၢပှၤပိာ်မုၣ်ဒီးတၤဆံၣ်န့ၣ် ထုးဖးတန့ၢ်ဘၣ် လီၤဆီတၢ်တၤဆံၣ်န့ၣ် တဲဝဲဒၣ်နမ့ၢ်အီၣ်လၢပှၤမဲာ်ညါဒီး ပှၤပၢၤသူၣ်ပၢၤသးဒ်နီတဂၤဘၣ်, ပှၤအီၣ်တဝံၣ်ဝဲန့ၣ် ပှၤတၤခိၣ်ထံလီၤလီၤ ပှၤဘၣ်သးအီၣ်လီၤ. လၢခံန့ၣ် ဖိၣ်ဃဲလဲၤဒ်န့ၣ်တခီသၣ်န့ၣ် တခီသၣ်ထူၣ်ထီနၤ, ကစီၤပၤဖိမုၣ်ခံဂၤထီၣ်ဝဲတပာ်ဘၣ်, ဖိၣ်ဃဲလဲၤဘျီ ဖိၣ်ဃဲထီၣ်ဒ်တခီသၣ်ဃဲး ဃဲး ဃဲး ကစီၤပၤပျဲၢ်ဖးတၢ်ဃ့န့ၢ်ကွၢ်ဖိၣ်ဃဲဒီးမ့ၢ်ကမၤရီမနုၤလဲၣ်, ဖိၣ်ဃဲထီၣ်လၢတခီခံန့ၣ် ဖိၣ်ဃဲဒ်တခီသၣ်န့ၣ် တဲဝဲဒၣ်ကန့ၢ်ထီၣ်နွံဖျၢၣ်ဃိးဖျၢၣ်က့, ဖိၣ်ဃဲဒ်ဘျီန့ၣ် ဖိၣ်ဃဲဝဲၤဃ့ထီၣ်မူကသၣ် ဖိၣ်ဃဲဆှံလီၤမူကသၣ်ဃဲး, ဃဲး ဖိၣ်ဃဲဆှံလီၤမူကသၣ်လၢနၢဃ့ၢ်ဘျီန့ၣ် ဖိၣ်ဃဲန့ၣ်တဲတၢ်သွဲၣ်ဝဲဒၣ်တခီသၣ်ဘ့ၣ်န့ၣ်, သွဲၣ်က့ၤဝဲတခီသၣ်ဘ့ၣ်လီၤန့ၣ် ဖိၣ်ဃဲဆီလီၤဝဲတက့ဝဲပြံပြံဝဲပြံပြံဖိ နကွၢ်ဝဲဒ် တက့တက့န့ၣ် ထဲသိးပြါ န့ၢ်သိးပြါ နကွၢ်ဘျီခီန့ၣ် လီၤအီၣ်လီၤအီဘျီခီလီၤ. ကစီၤပၤဖိန့ၣ်ကွၢ်ဝဲဒၣ်ဖိၣ်ဃဲဘျးဘျးမ့ၢ်ကမၤဝဲကဲလဲၣ်. လၢခံန့ၣ် ဖိၣ်ဃဲသွဲၣ်လီၤတခီသၣ်န့ၣ် တက့တက့ပြံပြံဖိထဲသိးပြါလီၤန့ၣ် ဖိၣ်ဃဲပာ်လီၤလၢတဘံၣ်လီခီပူၤန့ၣ် ဖိၣ်ဃဲဆှံလီၤဒီးအံသၣ် ဖိၣ်ဃဲဆှံလီၤဒီးဆိကမိၣ် ဖိၣ်ဃဲဆှံလီၤဒီးမူကသၣ်လၢလဲၤနၢဃ့ၢ်ဘျီန့ၣ် ဖိၣ်ဃဲဘ့ၣ်လီၤဒီးကွဲကၠီနီတတၢၢ်ခံတၢၢ် ဖိၣ်ဃဲဃါဘျီန့ၣ် ပှၢ်တဲဝဲဒၣ် မူကသၣ်ဒီးကွဲကၠီန့ၣ် နၢမူနၢဃ့ၢ်လီၤန့ၣ် နကွၢ်လီၤဘျီခီဒီးမူကသၣ်ချံန့ၣ် ဖျါလၢတခီသၣ်အကျါန့ၣ် တဖျၢၣ်တဖျၢၣ် နကွၢ်ဘျီခီလီၤအီၣ်လီၤအီ ပှၢ်ဖိၣ်ဃဲကၠီလီၤဝဲတခီတက့တက့လီၤန့ၣ် ဖိၣ်ဃဲဃါဝဲဃါမိၢ်ဃါနီၤ ဖိၣ်ဃဲဃါလီၤ ဖိၣ်ဃဲဝဲလံလီၤဘၣ်က့န့ၣ် ဝံၣ်တၢ်ဒုး ဝံၣ်တၢ်ဒုး ဖိၣ်ဃဲဃါဝံၤဃါဂီၤ ဃါဝံၤဃါဂီၤလၢခံန့ၣ် ဖိၣ်ဃဲဃါတခီသၣ်ဒီး အံသၣ်ဆိကမိၣ်မိၢ်ဂ့ၤဝံၤ ပှၢ်ဘျီနၢမူနၢဃ့ၢ် ဖိၣ်ဃဲအီၣ်ညါ ပှၢ်ဝံၣ်တၢ်ဒုး ဝံၣ်တၢ်ဒုး ဝံၣ်တၢ်မ့ၢ်န့ၣ်တဲမးတသ့တဲတဘၣ်လၢၤဘၣ်, ဝံၣ်တၢ်မ့ၢ်န့ၣ်တကဲမ့ၢ်န့ၣ် လဲၤထီၣ်တုၤလၢမုၢ်ဃါကီၢ်နၤကီၢ်, ပှၢ်ဖိၣ်ဃဲအီၣ်ဖိၣ်ဃဲပတြၢၤ ဖိၣ်ဃဲအီၣ်ဖိၣ်ဃဲပတြၢၤ ယတၢ်အိၣ်မူတစိၤစးထီၣ်လၢယဒိၣ်ထီၣ်န့ၣ်တုၤလၢခဲအံၤ, တခီသၣ်လၢအဝံၣ်န့ၣ်တအိၣ်ကဲနီတဘျီဘၣ်, ယတအီၣ်ဘၣ်နီတဘျီဘၣ်, တထံၣ်ဘၣ်နီတဘျီဘၣ်. တခီတခိၣ်တဲဝဲတၢ်သၣ်ဝံၣ်ညါန့ၣ် ဝံၣ်တၢ်မ့ၢ်န့ၣ်တကးဒံးဘၣ် မူကသၣ်န့ၣ် လဲၤဃ့ၢ်နၢဃ့ၢ်နၢဃိလီၤအီၣ်လီၤအီ, ဖိၣ်ဃဲအီၣ်ဖိၣ်ဃဲမး ပှၤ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  ဝံၣ်တၢ်ဒုး ဝံၣ်တၢ်ဒုး, ကစီၤပၤဖိမုၣ်ခဲန့ၣ်ကွၢ်ဖိၣ်ဃဲမဲာ်န့ၣ်, ပှၢ်တဲဖိၣ်ဃဲဒီးအီၣ်တၢ်စံၣ်ဒုးကွၢ်ဒုး, ဝံၣ်တၢ်ဒုး, ကစီၤပၤဖိမုၣ်န့ၣ်ယူၢ်လီၤခိၣ်သူၣ်တူၢ်လီၤထံကွ့ၢ်ကွ့ၢ်, ဖိၣ်ဃဲကွၢ်ဃဲ, ဖိၣ်ဃဲသဲဘၣ်, ဖိၣ်ဃဲအီၣ်ဝဲ ဖိၣ်ဃဲမၤဝဲဃဲဃဲ ပှၤဖိၣ်ဃဲအီၣ်ညါပြိ, ပြိဖိၣ်ဃဲလ့ၣ်စုလ့ၣ်ခီၣ်ဖိၣ်ဃဲမး, ပှၤဟဲဒိၣ်ဒိၣ်ဝံၣ်ဒိၣ်ဒိၣ်, ဖိၣ်ဃဲမး, ပှၤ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  တၢ်ဝံၣ်ယဲနဃုကဘၣ်လၢၤဝဲလံ, ဟီၣ်ခိၣ်ချၢန့ၣ် တၢ်ဝံၣ်ဒ်သိးတခီ, တၢ်ခါနီနဃုကဘၣ်လၢၤဝဲလံ, ဖိၣ်ဃဲအီၣ်ဖိၣ်ဃဲပြိ ဖိၣ်ဃဲအီၣ်ဖိၣ်ဃဲပြိ, ပှၤမ့ၢ်လၢကစီၤပၤဖိမုၣ်ခဲန့ၣ်, ဘၣ်သးဃ့အီၣ်ဖိၣ်ဃဲတၢ်နၤ, ဃ့အီၣ်တဘူၣ်ဘၣ်, ဖိၣ်ဃဲန့ၣ်ဝဲတကိးကစီၤပၤဖိမုၣ်ခဲန့ၣ်ယဘၣ်, ပ ဝဲကွၢ်ကစီၤပၤဖိမုၣ်မဲာ်ထံထံဒီးဝဲအီၣ်မး ပြိးပြိး ကစီၤပၤဖိမုၣ်ခဲန့ၣ် တဲဝဲဒၣ်မဲာ်ဆှးယုၢ်လီၤခိၣ်သူတပှဲၤထံကွ့ကွ့, ဖိၣ်ဃဲကွၢ်ဖိၣ်ဃဲနံၤခိၣ်သူလၢသးန့ၣ် တၢ်တဘျီညါဒ်တဲဝဲ စီၤပၤဖိမုၣ်ခံဂၤဒီး ကဘၣ်ယုၢ်လီၤခိၣ်သူထူၣ်ပှဲၤထံတၢ်ဃီ, ဖိၣ်ဃဲအီၣ်ဖိၣ်ဃဲဒွံးလီၤလၢစုတခိၣ်န့ၣ် ဝံၤတၢ်ဒုး တဲဝဲဒၣ် ပှၤကစီၤပၤဖိမုၣ်ခဲန့ၣ် ကွၢ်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  ဖိၣ်ဃဲအီၣ်တၢ်ဆံဂၤအံၤ, တဲဝဲဒၣ်ထးခါယထံလီၤပနၢ်လီၤဒီးကွၢ်ဝဲဖိၣ်ဃဲအီၣ်တမီဝ့ၢ်ခံမီဝ့ၢ်, မ့မ့ၢ်လၢကစီၤပၤပျဲၢ်ဖါတၢ်ဃံန့ၣ်မးကွၢ်ကၠိလၢယံၤန့ၣ် ဖိၣ်ဃဲအီၣ်တၢ်ဆံသီၣ်ဂၤသီၣ်ညါန့ၣ် လီၤအီၣ်လီၤအီ ဒီးကစီၤပၤဖိမုၣ်ကီၢ်န့ၣ် တၢ်တဲဝဲဟဲအိၣ်လၢခ့ပူၤပၢ်ပူၤတၢ်လီၢ်တတီၤန့ၣ် ဘၣ်သးအီၣ်တၢ်ဆံ ကွၢ်ဝဲတခိးခိၣ်အခံကိးမုၢ်နံၤဒဲး ထီၣ်ဝဲတပာ်ဘၣ်, ခိးဝဲလၢသၣ်လီၤတဲာ်တလီၤတဲာ်က့ဘၣ်, တပိာ်ဝဲဒီးပိာ်ဝဲတတုၤယ့ၢ်ဘၣ်, လၢခံန့ၣ် ဖိၣ်ဃဲဟဲန့ၣ် ဖိၣ်ဃဲအီၣ်ဖိၣ်ဃဲမၤဆဲးဘျီန့ၣ် ကစီၤပၤဖိမုၣ်ခံဂၤတဲဝဲတၢ်ပၢၤသူၣ်ပၢၤသးတန့ၢ်နီၤ ကိးဘျီကိးဘျီန့ၣ်ယၤ တဲဝဲတၢ်ဝံၤတၢ်ဂၤန့ၣ် ကိးသူၣ်ကိးသးပၢၤသူၣ်ပၢၤသးန့ၣ်နၤ, တၢ်တဘျီညါဒ်ဖိၣ်ဃဲမၤတၢ်ခါဒ်ပၢၤသူၣ်ပၢၤသးန့ၢ်လၢၤဘၣ်, ဖိၣ်ဃဲအီၣ်ဖိၣ်ဃဲမၤ ပှၤဝံတၢ်ဒုး ဟဲတၢ်ဒုး ဝံဒိၣ်ဒိၣ်ဟဲဒိၣ်ဒိၣ် မုၢ်သၣ်လဲၤဃံၣ်ဂၤတဲဝဲဒၣ် တၢ်တနံၤညါလိၣ်ကဲလဲၣ်, မုၢ်သၣ်လဲၤဃံၣ်ဒီးနၢမူနၢဃံၣ်, ဝဲကၠိတခါဒီးနၢမူ တၢ်ဆံၣ်တခါဒီးဝံၣ်, ဖိၣ်ဃဲလ့ၣ်ကံလ့ၣ်ကီၢ်ဖိၣ်ဃဲမၤ ပှၤဝံတၢ်ဒုး ဝံတၢ်ဒုး ဖိၣ်ဃဲအီၣ်မၤဖိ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  ကစီၤပၤဖိမုၣ်ခဲန့ၣ်ကွၢ်ဘျီဃီန့ၣ် တၢ်လ့ပစီတခါအံၤ အဝဲလဲၤခီဂာ်ဝဲတန့ၢ်လၢၤဘၣ်, ပၢၤသူၣ်ပၢၤသးတန့ၢ်လၢၤဘၣ်, မဲာ်ဆှးနာ်က့ဒီး တဲဝဲဒၣ်ထဲဂ့ၤတၢ်မဲာ်ဆှးတန့ၢ်လၢၤဘၣ်, ဘၣ်သးအီၣ်တၢ်ဆံၣ်ဂၤတဲဝဲဒၣ်ထးခိၣ်ထံယွၤ ယုၢ်လီၤခိၣ်သူယလီၤကီးယဒိဃ့ထီကၠီ, အန့ၣ်တဘျီန့ၣ် ကစီၤပၤဖိမုၣ်လၢအဝဲၢ်ကိးန့ၣ် နီၢ်ကီၢ်န့ၣ် ကဲပှၤလၢတဲဒၣ်တမုာ်အီၤတဂၤ ဒီးကွၢ်လီၤဖိၣ်ဃဲအီၣ်တၢ်ဆံၣ်ဘျီန့ၣ် ဘၣ်သးအီၣ်တၢ်ဆံၣ်ဘျီန့ၣ် ဝဲပၢၤသူၣ်ပၢၤသးထံသူၣ်ထံသးန့ၢ်လၢၤဘၣ်နၤ, ဒီးဝဲဒွးဝဲတဘျီညါ ကဲကစီၤပၤဖိမုၣ်ဂ့ၤ, တမဲာ်ဆှးလၢၤဘၣ် တဲဝဲယဘၣ်သးအီၣ်တၢ်ဆံၣ်တခါအံၤ, လၢခံန့ၣ် တဲဝဲကၠီဖိၣ်ဃဲ ယဲ နအီၣ်တၢ်ဆံၣ်ဒီးနအီၣ်လၢပမဲာ်ညါ နအီၣ်ဒီးနတကိးပှၤကံဘၣ်ဒီး တဲဝဲဘၣ်သးအီၣ်ကံ ဒ့မုၣ်နဘၣ်သးအီၣ်ဒီးအီၣ်တ တဲဝဲဒၣ် ကၠီဃါလီၤန့ၣ်ဃါလီၤန့ၣ်သုဂီၢ်နီၤ တၢ်မုၢ်ဂီၤဒီး သုကွၢ်လီၤယမဲာ်တဂၤတဂၤဒ်သိးပလူလီၤဒီး သုကွၢ်လီၤယမဲာ်တဂၤတဂၤဒ်သိး ဒီးတကးလီၤ တဲဝဲယကအီၣ်သုတဘူးကံဘၣ် မ့ၢ်ဘၣ်ကအီၣ်သုတဘၣ်ကအီၣ်သုတဲတဘၣ်ကံဘၣ်တဲဝဲ, ဒီးသုဝဲသုကဲလၢကစီၤပၤဖိမုၣ် ယကဲလၢဖိၣ်ဃဲ ဒီးကအီၣ်တၢ်ခါအံၤန့ၣ် တမ့ၢ်ကစီၤပၤတၢ်အီၣ်ဘၣ် ကဲဒၣ်ဖိၣ်ဃဲတၢ်အီၣ်လီၤ. အဃိသတးဒီးကအီၣ်သုဘူးကံဘၣ် တဲဝဲဒၣ် မဲာ်ဆှးက့နီၤ ဒီးတဲဝဲတကတၢၢ်ဒီးကစီၤပၤဖိမုၣ်သဒါတဲ အါကၠီ တဘၣ်လိၣ်မဲာ်ဆှးဘၣ် တဲဝဲကဲကစီၤပၤဖိမုၣ်ဂ့ၤ ကဲဖိၣ်ဃဲဂ့ၤ တဲဝဲဒၣ် ပကဲပှၤကညီဒ်သိးလီၤနီၤ တၢ်မုၢ်ဂီၤဒုးဘၣ်သးအီၣ်နတၢ်ဆံၣ်လံအီၣ်မီက့ တဲဝဲဒၣ် ဖိၣ်ဃဲတအီၣ်ဒ်အီၣ်မ့ၢ်အါ အီၣ်မ့ၢ်တဘျီကၠီကလဲၤထီၣ်န့ၣ်နၤ ပှၤတၢ်တဘျီညါဖိၣ်ဃဲန့ၣ် ကွၢ်ဒီးလၢမူခိၣ်န့ၣ် ထံၣ်ဝဲတၢ်အၢဖျါဝဲဝါဒီးဖျါဆံမဲာ်ကြံ ကြံ တဘျီညါဒ်ကစီၤပၤဖိမုၣ်ခံဂၤန့ၣ် အတဲမုာ်တၢ်သ့မုာ်န့ၣ် ဒီးပှၤတဲလၢတဲတသ့ ပှၤတဲတၢ်သ့မုာ်န့ၣ် တၢ်ကစီၤပၤတကျၢၤ ကဲလၢကစီၤပၤဒီတဂၤညါပၢထံအီၣ်ကီၢ် တၢ်ဖံးတၢ်မၤတပၢဝဲကျၢၤဒီး လၢအဖိမုၣ်အီၤဒ်တဲတၢ်သ့တသ့န့ၣ် အဝဲတကျၢၤဝဲ တၢ်တဘျီညါအံၤ ကစီၤပၤပျဲၢ်ခိၣ်ဆၢၣ်ပၢ်တၢ်ဃံန့ၣ်ကွဲးနီၣ်ဝဲဃဲးဃဲးဃဲးအပှၤ သရၣ်ကွဲးဝဲတဝံၤဒီးသရၣ်စံၣ်တဘျံးလၢတခီသၣ်လီခီထဲန့ၣ် တဲဝဲကၠီဖိၣ်ဃဲ အါနမၤတၢ်ဆံၣ်ဂၤတဲဝဲဒၣ်အိၣ်လၢယံၤနၢမူနၢဃ့ၢ်ပၢၤသူၣ်ပၢၤသးတန့ၢ်လၢယုၢ်လီၤတူၢ်ဝဲထံလၢကၠီပျီ ဘၣ်သးအီၣ်ညါန့ၣ်အိၣ်တသ့လၢၤဘၣ် အီၣ်မီက့ၤတဲဝဲဒၣ်ဒ့မုၣ်ဧၢ ပှၤလၢခံန့ၣ် ဖိၣ်ဃဲပျဲန့ၢ်ဝဲဒၣ်ကစီၤပၤပျဲၢ်ဖါတၢ်ဃံ ကစီၤပၤဖိမုၣ်ခံဂၤန့ၣ်ဒီး ကစီၤပၤပျဲၢ်ခိၣ်ဆၢၣ်ဖါတၢ်ဃံန့ၣ် တဘျီညါအီၣ်မးဝဲတၢ်ဆံၣ်ခဲန့ၣ် ပြိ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 အီၣ်အီၣ်အီၣ်လီၤန့ၣ် တဲဝဲဒၣ်လ့ၣ်ကုလ့ၣ်ခီၣ်လီၤန့ၣ်ဒီးလၢခံ ကစီၤပၤဖိမုၣ်ခံဂၤတဲဝဲဒၣ်တၢ်ဂုာ်ဝဲတဘံၣ်လီခီလီၤ တဲဝဲယကအီၣ်နကအီၣ် နကသ့ကလီခီ ယကသ့ကလီခီ လၢခံန့ၣ်ဖိၣ်ဃဲဒီးတလိၣ်ဘၣ် ဒ့မုၣ်ကၠီကလဲၤထီၣ်န့ၢ်သုသီမ့ၢ်ဘျီန့ၣ် လၢခံန့ၣ်ဖိၣ်ဃဲထီၣ်ဒ့လီၤတခီသၣ်ဒီဒူၣ်ဒီထၢ တၢ်တဘျီညါန့ၣ်ယတဲဝဲ ဖါတၢ်ဃံန့ၣ် ကိးဒီးဖိၣ်ဃဲ ဖိၣ်ဃဲ တဲဝဲက့ၤပိာ်ယခံ တၢ်မၤကွၢ်တဘျီညါန့ၣ်မၤဝံၤလံ တဲဝဲက့ၤအီၤ က့ၤလၢကစီၤပၤအိၣ် ဒီးဝဲက့ၤပိာ်ဒီးဖါတၢ်ဃံခံန့ၣ် က့ၤက့ၤက့ၤလီၤန့ၣ် ကစီၤပၤထံၣ်လီၤဖါတၢ်ဃံဒီးဖိၣ်ဃဲက့ၤ ဒီးကစီၤပၤစံးဝဲပျဲၢ်ခိၣ်ဆၢၣ်ဖါတၢ်ဃံန့ၣ် ဒီးနမၤယဲလီၤတၢ်အိၣ်သးဂ့ၤယဲဧါ ယဖိမုၣ်ခံဂၤန့ၣ်တဲဒၣ်ယဲ အကစၢ်စီၤပၤဧၢ နဖိမုၣ်ခံဂၤတဲဝဲတဘၣ်တၢ်နီတမံၤဘၣ် အတၢ်တဲတၢ်သ့မူနီၢ်လီၤ တဘၣ်တၢ်နီတမံၤဘၣ် တၢ်အိၣ်ဆူၣ်အိၣ်ချ့ဂ့ၤကနၤလီၤ တၢ်မံၤခီန့ၣ် ဖိၣ်ဃဲဒုး ပာ်မိၢ်ပာ်နီၢ်ပာ်ဝဲသရၣ်ဖးဒိၣ် ဖိၣ်ဃဲန့ၣ်ပာ်ကဖၢလၢသးအံၤ ပှၤတဲသရၣ်ဖးဒိၣ်ဘျီန့ၣ် ဒီးတဲပၠးဂ့ၢ်ကျိၤဒ် ကစၢ်စီၤပၤတဲအီၤ အပျဲၢ်ခိၣ်ဆၢၣ်ဖါတၢ်ဃံ ဖျဲလီၤကြဲးလီၤရဲၣ်လီၤဘျီန့ၣ် အဝဲတဲဒ်န့ၣ် ဖိၣ်ဃဲမၤဝဲတစဲးဝဲသရၣ်ဖျဲဒ်ခုၣ်ဒူဝ့ၤ တဲတပှၢ်တၢၢ်န့ၣ် ကစီၤပၤကနၣ်ဃဲးဃဲး အါ တဲဝဲဖိဒိၣ်ဖိၣ်ဃဲ ယကွၢ်လီၤဂာ်လၢ ဟးအီၣ်ဟုၣ်ပှၤပိာ်တူဘိဒီး လီၢ်ခၢၣ်ပှၤပှၤမိၢ်ပှၤနီၢ်ပှၤကျၢၤမ့ၢ်နီၤ အန့ၣ်တဘျီန့ၣ်တဲဝဲဒၣ် ကစီၤပၤတဲအီၤ တဘျီညါဒ်သိးဒီးယမၤတၢ်အၢၣ်လီၤအီလီၤဒီးနၤသိးန့ၣ် ယဖိမုၣ်ခဲယကဖျီဒီးနၤတဂၤ နကွၢ်ဖဲနကွၢ်ဂ့ၤဒီးနဟံးန့ၣ် တဲဝဲတကတၢၢ်ဒီးလၢခံန့ၣ် သ့ၣ်ပိၢ်ဝၣ်ပိၢ်သီၣ် သ့ၣ်ကူၣ်သီၣ်ဝၣ်ကူၣ်သီၣ် ကစီၤပၤထံဖိကီၢ်ဖိသ့ၣ်တဖၣ်န့ၣ် ကိးပသူကိးပတီၤ တၢ်ဟီၣ်တၢ်ယၢၤအသီ ဟံၣ်လီၤပှီၢ်ဃိလီၤပှီၢ် ဒီးကစီၤပၤတဲဝဲဘၣ်ဒီးမနုၤလီၤ. ကစီၤပၤကွၢ်လၢအဝ့ၢ်နၢ်ပၤထံးန့ၣ်ဒီး ထံၣ်ဝဲလၢဒိးတကးဖးဒိၣ်တဒု ဒီးတၢ်ဟဲလၢခူဝ့ၢ်န့ၣ် ဟဲဘျီဃီန့ၣ် စံးဝဲဒၣ်, ကစီၤပၤလဲၤအိၣ်ဖဲလဲၣ်, ကစီၤပၤပျဲၢ်ဖးတၢ်ဃံလၢအိၣ်ဖဲလဲၣ်. ဒီးပှၤဒီပျဲၢ်ဒီသရၣ်ခဲအံၤတဲဝဲဒၣ်, တမ့ၢ်ပှၤဂ့ၤပှၤဝါဘၣ်, ပှၤလံၣ်အီၣ်လီတၢ်လီၤ. အဝဲသ့ၣ်မၤတၢ်အၢၣ်လီၤအီလီၤဒီးအဝံၤလံ. အခဲအံၤန့ၣ် တဲဝဲဒၣ်ကဘၣ်ဟ့ၣ်ယၤလၢအဖိမုၣ်ခံဂၤ, တဟ့ၣ်ယၤဘၣ်နီၤ. အဃိသတးဒီးခဲန့ၣ် ယဃ့က့ၤယဒံၣ်ယကမၣ်လၢကစီၤပၤအိၣ်လီၤ. ကစီၤပၤမ့ၢ်တဟ့ၣ်လီၤလၢဒံၣ်ကမၣ်ဘၣ်န့ၣ် ယကအီၣ်သံသိက့ၤအဖိမုၣ်ခံဂၤန့ၣ်တဘျီဃီလီၤ. ယကအီၣ်ဒီးကစီၤပၤယဲ ယကအီၣ်ဒီးပျဲၢ်ဖးတၢ်ဃံယဲ, ဒီးတကးဒံးဘၣ် လၢခံန့ၣ် ယကအီၣ်ပှၤဒီထံဒီကီၢ်လီၤ. ဒီးအဝဲကိးပသူဟဲတဲအသီယဲန့ၣ် ကစီၤပၤကွၢ်ဒံး ကစီၤပၤအ့ၣ်လီၤလဲၤဆံၣ်လီၤလဲၤ ဖးတၢ်ဃံန့ၣ်အ့ၣ်လီၤလဲၤဆံၣ်လီၤလဲၤ, ဒီးဆိကမိၣ်ဝဲလၢ ဒိးတကးဒုးသးပ့ၤနီၣ်ဝဲဒၣ်တၢ်အၢၣ်လီၤအီလီၤလံ. ဒီးတကးဒုးတသးပ့ၤနီၣ်ဝဲဒၣ်တၢ်အၢၣ်လီၤအီလီၤဘၣ်မဲာ်ညါန့ၣ် အဝဲဟဲလၢကစီၤပၤအိၣ်ဒီးဟဲဃ့ဒံၣ်ကမၣ်လီၤ. ပှၢ်လၢခံန့ၣ်ကစီၤပၤမၤတဘၣ်လၢၤဘၣ် ပျံၤတၢ်ပၢဝဲဒၣ်ပှၤထံဖိကီၢ်ဖိကအ့ၣ်ဒီးမးန့ၣ် တဲဝဲဒၣ် ဖဲဒိးတကးဒုးဟဲပိာ်ကျဲန့ၣ် ဟံၣ်လီၤပှီၢ်ဃိလီၤပှီၢ်ကဲထီၣ်ဝဲကျဲမုၢ်တဘိ လၢခံန့ၣ် ကစီၤပၤတဲဝဲအပျဲၢ်ဖးခိၣ်ဆၢန့ၣ် ပျဲၢ်ခိၣ်ဆၢဖးတၢ်ဃံန့ၣ် ဖးတၢ်ဃံဧၢ မၤစၢၤယံၤသု, အကစီၤပၤမၤစၢၤနၤဘၣ်ဝဲလဲၣ် တၢ်ဂ့ၢ်တၢ်ကျိၤဝဲဒံး, ဒီးတကးတဒုတဲဝဲဒၣ် လၢညါကသူၣ်ဂ့ၤသးဂ့ၤဒီး တမ့ၢ်ဝဲပှံၢ်ဒီးတဲဝဲလီၤပျံၤဒိလၢညါကဒံး ဒီးယဲကလဲၤတဘူၣ်ဘၣ်ကအီၣ်သံဧါ. ပှၢ်လၢခံန့ၣ် ကစီၤပၤတဲဝဲ ဖိၣ်ဃဲ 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 မၤစၢၤက့ မၤစၢၤက့ အဖိၣ်ဃဲတဲအီၤ ကမၤစၢၤယၤနၤဘၣ်ဝဲလဲၣ်. လၢခံန့ၣ် ဖိၣ်ဃဲန့ၣ်တဲဝဲဒၣ် တဲတကတၢၢ်ဒံးဒီး ကစီၤပၤမၢဝဲဒၣ်ပျဲၢ်ဘီဖီၣ်ဒီးဖိၣ်ဃဲစုခီၣ်ဘျီန့ၣ် တဲဝဲဒၣ် ပျဲၢ်ဖိသ့ၣ် ဖီၣ်ဒီးဖိၣ်ဃဲစုခီၣ်န့ၣ် တပၤတကပၤဘျီန့ၣ် ကွံာ်လီၤလၢဖုဒိးတကးမဲာ်ညါန့ၣ် ကွံာ် ဖိၣ်ဃဲတဲကစီၤပၤလၢကမၤစၢၤနၤတသ့ဒံးဘၣ် တဲတကတၢၢ်ဒံးဒီး ပှၤဖီၣ်ဒီးဖိၣ်ဃဲပှၤကွံာ်လီၤလၢဖုဒိးတကးခီၣ်ထံးန့ၣ် ဖိၣ်ဃဲလီၤတဲာ်လၢဒူၣ်ပူၤလီၤန့ၣ် ဖိၣ်ဃဲလီၤတဲာ်တီတီဖုဒိးတကးခီၣ်ထံးလီၤ. အဝဲကွၢ်ဒီးဖုဒိးတကးမဲာ်န့ၣ် အဝဲမၤတၢ်တဘၣ်နီတမံၤလၢၤ လဲၤတသ့က့ၤတသ့လၢၤဘၣ်. ဖုဒိးတကးကွၢ်လီၤဝဲဖိၣ်ဃဲမဲာ် နနီၢ်ဆံးဆံးဖိဒီး တဲဝဲဒၣ် ပှၤဝဲဒၣ်ပှၤထံၣ်ယၤပှၤစံၣ် ပှၤထံၣ်ယၤပှၤစံၣ် န့ၣ်ရၤနအိၣ်လၢကစီၤပၤနပူၤတဖုလီၤဘျီဃီန့ၣ် နကွၢ်ဒီးယမဲာ်မၢယုၢ်ကလဲာ် မၢသံဘၣ်တီၢ်သံနၤဝဲ. ယၤအံၤ ယထံၣ်ပှၤမၢန့ၣ် တပၢၤသူၣ်ပၢၤသးတန့ၢ်ဘၣ်နီၤ ယမ့ၢ်ထံၣ်ပှၤလၢမၢန့ၣ် ယတီၢ်သံကိးန့ၣ်လီၤ. အဖိၣ်ဃဲအီၤဒ်တယၤတၢ်ခိၣ်တၢ်ခံတဘၣ်နၤ ဒီးတၢ်တမ့ၢ်လၢဖုလီၤလၢဖုဒိးတကးမဲာ်ညါက့ဘၣ် ကစီၤပၤပျဲၢ်န့ၣ်ဖီၣ်လီၤ ကစီၤပၤပျဲၢ်ကွံာ်လီၤလၢဖုဒိးတကးမဲာ်ညါဒီး အဝဲလီၤဃံၣ်ဘျီဃီဆၢတကတၢၢ်ဒီး ဖုဒိးတကးတဲအီၤဒ်ကစၢ်ပျံၤတၢ်ဖုးတၢ်လၢာ်. အန့ၣ်ဘျီန့ၣ် ဖိၣ်ဃဲန့ၣ်နီၣ်ဘၣ်ဝဲဒၣ်ဖုတၢ်ကတိၤ ဖုလံဧၢ, တၢ်လၢပှၤကညီအံၤ ပှၤသူၣ်စၢ်ပှၤသးစၢ်သ့ကွၢ်ဒံးလီၤ. သနာ်က့ဖဲနမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဆၢကတီၢ်န့ၣ် တဲဝဲဒၣ် တဘၣ်လိၣ်ဟ့ၣ်ဃာ်တဂ့ၤ, တဘၣ်လိၣ်ပျံၤတၢ်တဂ့ၤ, တၢ်အၢတၢ်သီတၢ်တဂ့ၤတၢ်ဝဲလၢကဟဲလၢနမဲာ်ညါသ့ၣ်တဖၣ်န့ၣ် ပျံၤတဂ့ၤ, ဂုၤလီၢ်ခံတဂ့ၤ, ဂဲၤဆၢထၢၣ်ထီဒါဒူဒူ, နကဘၣ်မၤကဲလဲၣ်န့ၣ် သူခိၣ်နူာ်ပဲာ်ဖးနီၤဖးမ့ၢ်ချ့, အဝဲနီၣ်ဝဲဖုတၢ်ကတိၤဘျီန့ၣ် ဖိၣ်ဃဲန့ၣ် အဝဲထုးထီၣ်ဃဲၤတဘ့ၣ် ထုးထီၣ်ဃဲၤလၢအဖုဘျီန့ၣ် ဖိၣ်ဃဲကၠီၤလီၤဝဲဒၣ်ဖုဒိးတကးခီၣ်မုၢ်န့ၣ်ဖျါဘျီန့ၣ် ဖုဒိးတကးန့ၣ်ခီၣ်မုၢ်တိၤတဘိ, ဖုဒိးတကးခီၣ်မုၢ်တိၤဘျီန့ၣ် ဖုဒိးတကးန့ၣ်လီၤဃံၤဒီးလီၤဃံၤဘျီဃီန့ၣ် ဖိၣ်ဃဲန့ၣ်တဲဝဲဒၣ်ဒိးဝဲဒၣ်ဃဲၤကနၣ်န့ၣ်လၢဖုဒိးတကးအကိာ်ဘိန့ၣ် ဒိးတကးဒုးလီၤဃံၤအီကြၢးဘျီဃီန့ၣ် တဲဝဲဒၣ် လီၤဃံၤမၤတီတီဖိၣ်ဃဲခီၣ်ထံးန့ၣ် ဒီးဃဲၤကနၣ်န့ၣ် တဲဝဲလဲၤဘၣ်မၤတီတီဖုဒိးတကးကိာ်ဘိဒီးကိာ်ဘိလီၤ. ဒီးဖိၣ်ဃဲအီၤတယာ်ဂ့ၤတၢ်ခိၣ်တၢ်ခံတဘၣ်လၢၤဘၣ်နၤ ဒီးဆိကမိၣ်ဝဲလၢဖုဒိးတကးခီၣ်မုၢ် ဆိကမိၣ်လၢသ့ၣ်ဃံဝဲဃံ သ့ၣ်ခိၣ်ဆၢဝဲခိၣ်ဆၢဒီး အဝဲလဲၤဖျဲးဝဲဒ်ဖုဒိးတကးခီၣ်မုၢ်တိၤထီၣ်တဘိနီၤ. အန့ၣ်မ့ၢ်န့ၣ် ဖုဒိးတကးကိးပသူကိးပတီၤ လၢခံန့ၣ် ဖိၣ်ဃဲန့ၣ် တဲဝဲဒၣ် လၢတဖျးမဲာ်တီၢ်ပူၤန့ၣ် အဃဲၤတဘ့ၣ်န့ၣ် လဲၤဘၣ်မၤတီတီဖုဒိးတကးကိာ်ဘိလီၤန့ၣ် ဖုဒိးတကးဒုးဟူးတဘူၣ်လၢၤ ဖုဒိးတကးဟူးတဘူၣ်လၢၤလီၤန့ၣ် ဖုဒိးတကးအိၣ်ဃဲၤ ဖုဒိးတကးတဲ ဖိၣ်ဃဲ, ဝံသးစူၤမၤသံယၤတဂ့ၤ, ဝံသးစူၤမၤသံယၤတဂ့ၤ, တဘၣ်လိၣ်မၤဟူးနစုတဂ့ၤ, နမ့ၢ်မၤဟူးနစုန့ၣ် ယကိာ်ဘိလီၤလဲၤလီၤ. ဖိၣ်ဃဲအဝဲပာ်မၤသရၣ်ဖးဒိၣ်လီၤ, အဝဲပျံၤတၢ်က့ၤနၤ, တၢ်အံၤဒ်ဖုဒိးတကးမ့ၢ်ပှီၢ်လီၤဒ်တဘံၣ်တၢ်လၢာ် ဒီးဖိၣ်ဃဲတဲအီၤ ဘၣ်မနုၤအဃိလၢနမၤတံာ်တာ်ကစီၤပၤလဲၣ်, အါ တဲဝဲဒၣ်ကစီၤပၤန့ၣ်ဒီး အဝဲတတီဒီးတၢ်အၢၣ်လီၤအီလီၤဒီး အအံၤဒုးတဲဝဲဒၣ် ယဟဲဃ့က့ၤဒ့ၣ်ကမၣ်လီၤ. ဖိၣ်ဃဲတဲအီၤ နဟဲဃ့က့ၤဒ့ၣ်ကမၣ်န့ၣ်တလိၣ်ဘၣ်, တၢ်မ့ၢ်ခီန့ၣ် ယၤန့ၣ်တမ့ၢ်လၢပှၤလၢ မၤဆူးမၤဆါနၤနီတမံၤဘၣ်, ခဲအံၤန့ၣ် နတဲလၢနကမၤသံယၤ နကအီၣ်သံသိယၤ, နၤဒီးယၤခံဂၤတၢ်ကမၣ်တအိၣ်နီတမံၤဒီး ဘၣ်မနုၤအဃိလၢနဟဲဃ့ဘူၣ်ယၤလဲၣ်, အခဲအံၤန့ၣ် နကိာ်ဘိန့ၣ်အိၣ်ဒီးယဃဲၤကနၣ်လံ, ယမ့ၢ်ထုးထီၣ်ယဃဲၤဒုး တဲဝဲဒၣ်နကိာ်ဘိတိၤ ပှၤဖုဒိးတကးန့ၣ် တဲဝဲဒၣ် သီၣ်တဘူၣ်သဲတဘူၣ် ဖိၣ်ဃဲတဲဟူးရ့ၣ်နီၤ, နဟူးဒုး သဝဲယ့ၢ်လီၤ ယၤနာ်က့, ပှၤဖိၣ်ဃဲန့ၣ် ဝဲပာ်ဆူၣ်သးတပှၢ်နၤ, အဖုဒိးတကးတဲဝဲဒၣ် ဟူးတဘူၣ်လၢၤယ့ၢ်ဘၣ်, ဖိၣ်ဃဲဧၢ တဲဝဲဒၣ် နၤဒီးယၤခဲအံၤ ပတၢ်ဂ့ၢ်တၢ်ကျိၤတအိၣ်နီတမံၤဘၣ်, နဒ့ၣ်ကမၣ်တအိၣ်ဒီးယၤယ့ၢ်ဘၣ်, ယၤနာ်က့ ယဒ့ၣ်ကမၣ်တအိၣ်ဒီးနၤယ့ၢ်ဘၣ်, နတဲနဒ့ၣ်ကမၣ်တအိၣ်ဒီးယၤဘၣ် နတဲလၢနကအီၣ်သံသိပှၤဒီထံဒီတကီၢ်, ဒီးပှၤထံဖိကီၢ်ဖိတမၤနၤနီတမံၤဒီး နဒ့ၣ်ကမၣ်လၢကစီၤပၤအိၣ်ဒီး နဟဲမၤကီမၤခဲလၢပှၤထံဖိကီၢ်ဖိလီၤ, အဝဲဒ်နမ့ၢ်ဟူးယသွဲၣ်န့ၣ်ခီ ပှၤလၢခံဖုဒိးတကးန့ၣ် တဲဝဲပျံၤအီၤဖိၣ်ဃဲနၤ တဲဝဲတၢ်ဖိသၣ်တဂၤအံၤ တ တမ့ၢ်ပှၤမုၢ်ဆ့ၣ်မုၢ်ဂီၤက့မး တဲဝဲဒၣ် အနီၢ်ဆံးနာ်က့ တဲဝဲဒၣ်တၢ်သးဒိၣ်န့ၣ်ဒံးမးနီၤ. လၢခံန့ၣ် ဖိဒိၣ်ကးန့ၣ် ဟိးတဘူၣ်ဂဲၤတဘူၣ်လၢၤဘၣ်နီၤ, ဖိၣ်ဃဲတဲအီၤဃိးရ့ၣ်, နဟိးဒုးယသဝဲနကိာ်. လၢခံန့ၣ် ဖိၣ်ဃဲတဲအီၤမ့ၢ်န့ၣ် မၤဒ်အံၤ, အခဲအံၤဒုး နမၤကမၣ်ဘၣ်ယၤလံ, နတဲလၢနကမၤသံယၤ, ဒီးနတဲနကအီၣ်သံသိယၤ, နာ်က့ယတဟံးနၤရ့ဘၣ်, တၢ်မ့ၢ်ကီနဘၣ်ဃ့ယၤတၢ်အၢၣ်လီၤတမံၤ, နဘၣ်အၢၣ်လီၤအီလီၤတၢ်တမံၤ. ဖိဒိၣ်ကးတဲအီၤမနုၤလဲၣ်, ယကအၢၣ်လီၤအီလီၤနၤ. တဲဝဲဒၣ်တဘျီညါအံၤ ကစီၤပၤဝ့ၢ်တဝ့ၢ်န့ၣ် ယကဲဝဲဒၣ်ကစီၤပၤပျဲၢ်လံ. အဃိသတးဒီး ယကဒီသဒၢကစီၤပၤဝ့ၢ်တဝ့ၢ်လီၤ. နတဘၣ်လိၣ်ဟဲမၤတံာ်တာ်လၢၤတဂ့ၤ, နတဘၣ်လိၣ်ဟဲမၤကီမၤခဲ ပှၤထံဖိကီၢ်ဖိနီတဂၤလၢၤတဂ့ၤ. ယမ့ၢ်နၢ်ဟူလၢပှၤထီၣ်သံတဒု ပှၤကျီၢ်သံတဒုန့ၣ် မုၢ်တနံၤန့ၣ် ယကလူၤဒိၣ်တိာ်နကိာ်ဘိ. ပှၤလၢခံန့ၣ် ဖိဒိၣ်တကးတဲဝဲဒၣ် ဖိၣ်ဃဲ, ယတမၤသံဒီးပှၤထံဖိကီၢ်ဖိလၢၤဘၣ်, ယတဟဲဃ့ဒီးဒ့ၣ်ကမၢ်လၢၤဘၣ်, ယကက့ၤစံၣ်လီၤ, ယပျံၤဝဲဒၣ်လံ. လၢခံန့ၣ် ဖိၣ်ဃဲတဲအီၤစံၣ်မ့ၢ်ချ့, နစံၣ်ချ့တချ့ ယကဒီတိာ်နခီၣ်မုၢ်လၢသီတဘိလီၤ. လၢခံန့ၣ်တဲဝဲဒၣ် ဖိဒိၣ်တကးန့ၣ်ဒီး တဲဝဲကိာ်ဘိသုးသ့ၣ်ညါတစဲးဖိနီၤ, ဘၣ်ဒီးဖိၣ်ဃဲဃဲကနၣ်န့ၣ် ဝဲပျံၤဘၣ်ဖိၣ်ဃဲဒီး ဝဲကၢထီၣ်ခံဒီးကစံၣ်ဒီး ကၢထီၣ်ခံဒီးကစံၣ်ဘျီဃီန့ၣ် ဖိၣ်ဃဲတဲအိၣ်ခိးဒံး, ဖိၣ်ဃဲဒၣ်လၢကမၢဒီးယၤမနုၤဒ်လဲၣ်, ယပျံၤဘၣ်အီၤလံ, အ့ၣ်လီၤလဲၣ်စံၣ်လီၤလဲၣ်. ဒီးဖိၣ်ဃဲတဲအီၤ အခဲအံၤန့ၣ် နခီၣ်မုၢ်ထီၣ်တဘိန့ၣ် ထၢထီၣ်ဝဲနခီၣ်မုၢ်န့ၣ် က့ၤဝဲယိန့ၣ် က့ၤဝဲမ့ၢ်ယံၤ. ပှၤလၢခံန့ၣ် ဖိဒိၣ်တကးန့ၣ် တဲဝဲဒၣ်ကိးညါတစဲးဖိ ဆိကမိၣ်လၢဖိၣ်ဃဲကဒီးကီးဒီး ဖိၣ်ဃဲမၢထီၣ်ဒီးခီၣ်မုၢ်လီၤန့ၣ် ဖိဒိၣ်တကးဖီၣ်ဒီးခီၣ်မုၢ်ကယီကယီ, ဒီးလၢဖိၣ်ဃဲမ့ၢ်န့ၣ် ဒ်သိးပှၤပျံၤတၢ်ဖိဝဲဒၣ်ဝဲ ဟးထီၣ်မၤကယီကယီကယီ, တုၤမ့ၢ်တလၢဝဲတစဲးဖိလီၤန့ၣ် ဖိၣ်ဃဲတဲအီၤမၤမ့ၢ်ချ့လဲၤမ့ၢ်ယံၤ. ပှၤဖိဒိၣ်တကးကအၢၣ်လီၤခံ ဖိဒိၣ်တကးစံၣ်ကျိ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  တဲဝဲဒၣ် ဖိဒိၣ်တကးယီၢ်လီၤဟီၣ်ခိၣ်န့ၣ် ဟီၣ်ခိၣ်မၤကျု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 ၤ ဝ့ၢ်တကဲမ့ၢ်ဟီၣ်ခိၣ်ဟူးန့ၣ်, လၢခံဖိဒိၣ်တကးက့ၤစံၣ်တဖျါမဲာ်တီၢ်ပူၤန့ၣ် ဖိဒိၣ်တကးလီၤမၢ်နီၤ. ကစီၤပၤန့ၣ်ဒၣ် တုၤမ့ၢ်ထံၣ်ဝဲလၢဖိဒိၣ်တကးဂၤန့ၣ် တၢ်ဟဲလၢခူပူၤလီၤန့ၣ် ဖိဒိၣ်တကးန့ၣ် အဲၣ်အီၤလီၤပျံၤလီၤဖုးလီၤန့ၣ် ကစီၤပၤန့ၣ်ဒၣ် မ့ၢ်သံၣ်ထီၣ်ခိၣ်အသ့တိၢ်ထီၣ်အသးပ့ၤနီၣ်သရၣ်န့ၣ် ကစိာ်ခီၣ်စိာ်အိၣ်တသ့အိၣ်တဘၣ်လၢၤဘၣ်. မ့မ့ၢ်လၢပှၤထံဖိကီၢ်ဖိ ပှၤကမျၢၢ်သ့ၣ်တဖၣ်န့ၣ် ကွၢ်ဝဲဒၣ်ဖိၣ်ဃဲဒီးအပိာ်ဝဲ တဲဝဲကၠီဖိၣ်ဃဲတဂၤဒုးကနၤ ဒီးတကးဒုး တဲဝဲဒၣ်ပှၤပျံၤဘၣ်ဒီတထံဒီတကီၢ်န့ၣ် ဖိၣ်ဃဲတပျံၤဘၣ်စ့ၢ်. မ့မ့ၢ်လၢဖိၣ်ဃဲဒုးပှၤပတြၢၤညါန့ၣ် ဖိၣ်ဃဲမ့ၢ်ဃံနါဃံ အနီၢ်ကီၢ်န့ၣ် ကစၢ်ဒုးပျံၤတၢ်ဖိဒၣ်အ့ၣ်လီၤလဲၤဆံၣ်လီၤလဲၣ်. တဲဝဲဒၣ် ပိာ်မးတဘူၣ်ဘၣ် ဒီးကစီၤပၤပျဲၢ်နၤသံဒုး တဲဝဲဒၣ် ဖီၣ်ဒီးယၤကွံာ်လီၤလၢနိၣ်ပူၤကွံာ်လီၤဒီးကွံာ်လီၤလၢအဂၤလဲၤကွံာ်လီၤလၢဒီးတကးမဲာ်ညါဂီၢ်တၢ်အံၤ တဲဝဲဒၣ်ပကၢ်မ့ၢ်တဂ့ၤပသံ ဒီးဖိၣ်ဃဲန့ၣ် တဲဝဲဒၣ်ပျံၤတၢ်က့ၤ တၢ်မ့ၢ်ကီတုၤမ့ၢ်ပှၤပတြၢၤဖိဒိၣ်တကးကဲၤကံၣ်ဘျီန့ၣ် ဖိၣ်ဃဲန့ၣ်ဝဲပာ်မၤသရၣ်ဖးဒိၣ်တဂၤ တဲဝဲဒၣ် ဟးဘျီဃီန့ၣ် စုခံဂီၢ်န့ၣ်ဘၣ်လၢသ့ၣ်ညါဘၣ် တဲဝဲဒၣ်စုခံဂီၢ်န့ၣ် အတၢ်ဟးဝဲဒၣ်ကးကၢကးကၢ ဒ်သိးသရၣ်ဖးဒိၣ်နီၤ ပှၤလၢခံန့ၣ် ကစီၤပၤန့ၣ်နီၣ်ထီၣ်က့ၤသး ပှၤဝံသံကစီၤပၤ ပှၤပြိမဲာ်တထံၣ် ကစီၤပၤနီၣ်ထီၣ်က့ၤသးဘျီန့ၣ် ကစီၤပၤတဲ ဖျီ ဒီးတကးဒုးလဲၤကံၣ်ဖျီ ကစၢ်စီၤပၤ, ကစၢ်စီၤပၤ နပှၤပာ်နၤလၢတၢ်ခိတၢ်နၢ်ထံဒိၣ်ကီၢ်ဒိၣ်အလိၣ်အပာ်, နထံၣ်ဒီးတၢ်ကီတၢ်ခဲထဲသိးဒီး စုမ့ၢ်ဝဲတစဲးဖိန့ၣ် နပျံၤတၢ်နသွံတိထီၣ်နသးပ့ၤနီၣ်လိာ်သးဘၢဘၢလီၤ နသးမၤကဲလဲၣ်. ဖိၣ်ဃဲနတဘၣ်လိၣ်တဲယၤကဲန့ၣ်တဂ့ၤနီၤ, တၢ်လၢယၤန့ၣ် ယဒုးဒုၣ်ဒါလီၤဒီဒူၣ်ဒီထၢ ကိၢ်လီၤမံနီၤ တကဲမ့ၢ်သ့ၣ်ကါဝါကါ, တနာ်က့တၢ်ဒီးတကးတဲဝဲ တမ့ၢ်ဒီးတကးဖိသၣ်ဒီး တဲဝဲဒၣ်နပျံၤဝဲန့ၣ်, ဒီးကစီၤပၤစံးဝဲဒီး ဖိၣ်ဃဲနမၤကဲလီၤ ပှၢ်လၢခံန့ၣ် ဖိၣ်ဃဲတဲအီၤ ဖါတၢ်ဃံတဲပၠးကစီၤပၤဒ် ပှၢ် ဖါတၢ်ဃံဖျဲးလီၤဒ်တဲဝဲသ့ၣ်ကါဝါကါသ့ၣ်ကူဝါကူ, ဒီးကနၣ်ဝဲဃဲးဃဲး ဝဲဒၣ်ဖိၣ်ဃဲတဲဝဲနၤန့ၣ်နမၤယဲၢ်မုၢ်နီၤ, အန့ၣ်တဘျီန့ၣ် ကစီၤပၤန့ၣ်ဝဲပတြၢၤဝဲဒၣ်ဖိၣ်ဃဲ, ဒီးတဲဝဲဖိၣ်ဃဲအံၤ ကဲပှၤလၢအမုာ်တဂၤ ပှၤလၢအဒူတဂၤ, ပှၤတဂၤလၢအဂံၢ်ဆူၣ်ဘါဆူၣ်လီၤ. ပှၤတုၤမ့ၢ်ဖိၣ်ဃဲမၤနၢၤဒီးတကး, တုၤမ့ၢ်ဖိၣ်ဃဲနီၢ်ကံၣ်ဒီးတကးဘျီန့ၣ်, တၢ်တဘျီညါကစီၤပၤဖိမုၣ်ခံဂၤန့ၣ် အဝဲတဲထီၣ်က့ၤတၢ် အမဲာ်သၣ်ပှဲၤဒီးတၢ်နံၤတၢ်အ့, ဒီးပှဲၤမးဒီးတၢ်သူၣ်ခုသးခုတၢ်သူၣ်ဖှံသးဖှံလီၤ. အန့ၣ်တဘျီန့ၣ် ကစီၤပၤန့ၣ် မၢလီၤက့ၤဝဲဒၣ်ဖိမုၣ်, ဒီးမၢဝဲတၢ်ဟဲက့ၤအိၣ်လၢခူပူၤဝ့ၢ်ပူၤလၢနိၣ်ပူၤကၠီပူၤလီၤ. ဒီးကစီၤပၤန့ၣ် ဒ်သိးဒီးဝဲအၢၣ်လီၤအီလီၤဖိၣ်ဃဲအသိးန့ၣ်, တဲဝဲဒၣ်ဖိၣ်ဃဲန့ၣ် မၤဝဲဒၣ်ယဖိမုၣ်တဲအမ့ၢ်သ့, ယဖိမုၣ်န့ၣ်တတဲဒၣ်ဘၣ်ဖိၣ်ဃဲမၤတဲဝဲဒၣ်သ့, အဃိသတးဒီးတကးဒီးဖိၣ်ဃဲန့ၣ် အဝဲမၤနၢၤဒီးတကးနီၢ်ကံၣ်ဒီးကွံာ်ဒီးတကးဒုခီလၢ အဝဲမၤတၢ်အၢၣ်လီၤအီလီၤဒီးကစီၤပၤလီၤ. အဃိသတးဒီးကစီၤပၤန့ၣ် အခီၣ်ထံးခါန့ၣ် ဝဲပာ်လီၤသးလၢကဖျီဖိၣ်ဃဲဒီးအဖိမုၣ်, သနာ်က့ အဝဲဖျီဖိၣ်ဃဲဒီးအဖိမုၣ်တကဲလၢၤဘၣ်. အဖိမုၣ်န့ၣ်ဘၣ်သးဖျီဝဲဒၣ်လၢပှၤလၢ ပှၤတၢ်အိၣ်တၢ်ယီၤ ပှၤကဲဒိၣ်ကဲထီဒ်သိးကစီၤပၤဖိခွါသ့ၣ်လီၤ. မ့မ့ၢ်လၢဖိၣ်ဃဲဒုးဝဲတမၤဝဲလၢအမၤဘၣ်. အန့ၣ်တဘျီန့ၣ် ကစီၤပၤန့ၣ် တဘျီညါအံၤဝဲတပာ်ကဲလၢၤဖိၣ်ဃဲလၢၤဘၣ်. တပာ်ကဲဖိၣ်ဃဲလၢၤဘျီခီန့ၣ် ဖိၣ်ဃဲန့ၣ်ဟဲဝဲလၢအအိၣ်န့ၣ်, ဒီးဖိၣ်ဃဲတဲအီၤကစီၤပၤ, ဒီးယမၤစၢၤနၤတၢ်အံၤပှဲၤဒီးတလါဘျဲၣ်လံ, နတဲနကဖျီယၤဒီးနဖိမုၣ်ဒီး, အအံၤဒုးနတဖျီယၤဒီးနဖိမုၣ်ဘၣ် အမဲာ်ညါနတတဲယၤတၢ်ဒီတမံၤဘၣ်. ဒီးဆၢကတီၢ်ဘၣ်လံနီၤ နကဘၣ်ဖျီက့ၤယၤနဖိမုၣ်, ဖိၣ်ဃဲန့ၣ်တဲဝဲကစီၤပၤန့ၣ်, ကစီၤပၤကွၢ်ဒီးဖိၣ်ဃဲမဲာ်အါ, နမဲာ်သၣ်န့ၣ် နကဖျီလိာ်သးလၢယဖိမုၣ်, ဒိၣ်ပိာ်ခွါနမ့ၢ်နကွၢ်လီၤနသးဧါ, နတၢ်ကူတၢ်ကၤအီၤယၤမုၢ်ယၤပြဲး, နကျီၢ်တအိၣ်နီတဒု, နပနၢ်တအိၣ်နီတဒု, နကဆီတအိၣ်နီတဒု, နထူဖိလွဲဖိဒီးတအိၣ်နီတဖျၢၣ်နီတလိၣ်, နဃ့နမါနဃ့လၢကစီၤပၤဖိမုၣ် မ့ၢ်နဆိကမိၣ်ထံလိာ်သးဧါနီၤ. ကစီၤပၤတဲအီၤဘျီန့ၣ်, ကစီၤပၤဒီးတဲဝဲဒၣ်တဘျီညါနတဲတၢ်လၢ်လဲၣ်, လၢညါကအီၤန့ၣ်ဒီး နအါထီၣ်နထးခိၣ်တမံၤ, တဘျီညါနအါထီၣ်နထးခိၣ်တမံၤ, တလိၣ်ဘၣ် ကစီၤပၤတဲဝဲနမၤယဲအံၤ တလိၣ်ဘၣ်, ယကလဲၤကိးက့ၤတၢ်ဖးဒိၣ်တဒုန့ၣ်, ယကမၢတၢ်ဖးဒိၣ်တဒုန့ၣ် ဟဲဖီၣ်က့ၤနဖိမုၣ်ခံဂၤန့ၣ်လီၤ. ယကမၢဖုဒိးတကးန့ၣ် ဟဲဖီၣ်က့ၤနဖိမုၣ်ခံဂၤန့ၣ်, ဒီးဖိၣ်ဃဲန့ၣ်ဝဲတဲပျံၤတဲဖုးကစီၤပၤနၤ, ကစီၤပၤကနၣ်တံၢ်ဝဲဃဲးဃဲး, တၢ်အံၤဒုးပ့ၢ်ဘၣ်, ဖိၣ်ဃဲဒုးအဝဲမ့ၢ်လဲၤကိးက့ၤတၢ်ဖးဒိၣ်တဒုန့ၣ်, တၢ်ဖးဒိၣ်တဒုမ့ၢ်ဟဲက့ၤဒုး, ဖိမုၣ်ခံဂၤဒုးကလီၤမၢ်လီၤ, ဒီးယထံကီၢ်တကးဟးဂီၤလီၤ, ဒီးပှၤလၢမၤစၢၤဒုးတအိၣ်လၢၤဘၣ်, ဒီးပှၤမၤစၢၤန့ၣ်အိၣ်ဖိၣ်ဃဲတၢ်လီၤ. ဖိၣ်ဃဲဒီးတဲဝဲဒၣ်လဲၤဆီပျံၤကစီၤပၤလၢတၢ်ဖးဒိၣ်တဒုန့ၣ်နၤ, အန့ၣ်ဘျီန့ၣ်ကစီၤပၤဒုးမၤဝဲတဘၣ်လၢၤဘၣ်, ဒ်သိးဒီးဝဲဖိၣ်ဃဲဃ့ဝဲအသိးန့ၣ်, တၢ်တဘျီညါဒုးနတဲလၢနကဖျီယၤနဖိမုၣ်န့ၣ် နကဘၣ်ဖျီယၤလီၤ, ယမၤစၢၤလံနၤလံဒီး, ပှၤလၢခံန့ၣ်ကစီၤပၤန့ၣ်မၤဝဲတဘၣ်လၢၤဘၣ်, မၤဝဲတဘၣ်လၢၤဘၣ်ဘျီန့ၣ်ဒီးတဲဝဲ ကဖျီဖိၣ်ဃဲဒီးဖိမုၣ်န့ၣ် ဖျီဝဲအသးတအိၣ်ဘၣ်, ဖျီဝဲအသးတတိာ်ဘၣ်, ဒီးဖိၣ်ဃဲအတၢ်တဲဝဲ ကစီၤပၤကွၢ်အီၤတမုာ်နီတစဲးနီၤ. အန့ၣ်တဘျီန့ၣ် ကစီၤပၤန့ၣ် အဝဲတၢၣ်ပီၣ်တၢၣ်ပီဒီးမူကၠံမါယၤခ့ပှၤပျဲၢ်ဘီၣ်လီၤန့ၣ်, တဲဝဲဒၣ်ပျဲၢ်ဘီၣ်အခ့ပှၤကျါန့ၣ် အတၢ်ဟ့ၣ်ကူၣ်ဟ့ၣ်ဖးအီၤဒ်အံၤ, ကစၢ်စီၤပၤဧၢ, ဖိၣ်ဃဲတဂၤနကွၢ်အီၤမ့ၢ်တမုာ်ဘၣ်န့ၣ်, နကဘၣ်ကူၣ်သံက့ၤအီၤ, နမ့ၢ်တကူၣ်သံက့ၤအီၤဘၣ်ဒီး အဝဲမ့ၢ်လဲၤကိးဝဲဒၣ်တၢ်ဖးဒိၣ်တဒုန့ၣ်, အဝဲမ့ၢ်လဲၤကိးက့ၤဖုဒိးတကးဒီး ဘၣ်သ့ၣ်သ့ၣ်န့ၣ် နထံနကီၢ်ကဟးဂီၤ, အဃိသတးဒီးတဲဝဲဒၣ်ဖိၣ်ဃဲန့ၣ် နကဘၣ်ကူၣ်သံအီၤ. ကစီၤပၤတဲအီၤ နဟ့ၣ်ကူၣ်ဟ့ၣ်ဖးန့ၣ်မ့ၢ်နၤ, တၢ်မ့ၢ်ခီန့ၣ် လၢဖိၣ်ဃဲတဂၤဘၣ်ကူၣ်သံအီၤကလဲၣ်. အန့ၣ်တဘျီန့ၣ် ကစီၤပၤပျဲၢ်အကျါတဂၤလၢကဲဝဲဒၣ်မိၤဆိ, ပှၤကညီလၢကဲမိၤဆိလီၢ်လံ, ဒီးဟးပှၢ်တၢ်ဆူၣ်တဂၤ, ဒီးတဲဝဲကစၢ်စီၤပၤ, ယကတဲပျးနၤတၢ်တမံၤ, နကဘၣ်မၢဖိၣ်ဃဲလဲၤဃုနၤတၢ်တမံၤ, တဲဝဲဒၣ်လၢပှၢ်မုၢ်သီထိတဘ့ၣ်အပူၤန့ၣ်, အိၣ်ဒီးချၢၣ်ဖးဒိၣ်တခိၣ်, လၢချၢၣ်ဖးဒိၣ်တခိၣ်န့ၣ်အခီၣ်ထံးန့ၣ်, အိၣ်ဝဲဒၣ်ဒီးထံကမါတဖျၢၣ်, အိၣ်ဒီးနိၣ်တဖျၢၣ်တဲဝဲဒၣ်, ဒီးဖဲချၢၣ်တခိၣ်အံၤအခီၣ်ထံးန့ၣ်, တၢ်ဖိတၢ်လံၤဟဲတဘူၣ်နီတဒုဘၣ်ခီဖျိလၢအိၣ်ဒီးထိးမံၤဝါတဒု, တၢ်လၢထိးမံၤဝါတဒု တဲဝဲအိၣ်ဒီးလၢၢ်ဂ့ၤတဖျၢၣ်, ဒီးပှၤအ့ၣ်အီၤတနၢၤနီတဂၤဘၣ်, ပှၤဘျၢၣ်အီၤတနၢၤနီတဂၤဘၣ်, ဘီၣ်သိၣ်အီၤဒီးပျံၤအီၤ ခ့ယုၢ်အီၤဒီးပျံၤအီၤ, ဒီးတဲဝဲဒၣ်မ့ၢ်ထံၣ်ဝဲဒၣ်ပှၤကူပှၤကညီန့ၣ် မၤသံပှၤကူပှၤကညီ, ထိးမံၤတဒုန့ၣ်, ဒီးအမဲဖးထီအမဲခွဲးရဲၣ်ဒဲးဖိ, အဃိသတးဒီးတဲဖိၣ်ဃဲန့ၣ် နကဘၣ်မၢလဲၤဃုနၤထိးမံၤဝါတဒုန့ၣ်, လၢၢ်ဂ့ၤတဖျၢၣ်လီၤ. ဖိၣ်ဃဲမ့ၢ်မၤန့ၢ်ထိးမံၤဝါလၢၢ်ဂ့ၤတဖျၢၣ်န့ၣ်, ဘၣ်သ့ၣ်သ့ၣ်န့ၣ်တဲဝဲဒၣ် နထံနကီၢ်န့ၣ် ကလဲၤထီၣ်လဲၤထီ ဘၣ်မနုၤအဃိလဲၣ်, တၢ်လၢလၢၢ်ဂ့ၤတဖျၢၣ်န့ၣ် အလုၢ်အပှ့ၤထဲသိးဒီးကစီၤပၤဘီမုၢ်ညါ, သနာ်က့ဖိၣ်ဃဲလဲၤမၤဝဲတန့ၢ်ဘၣ်မဲာ်ညါန့ၣ် ထိးမံၤန့ၣ်ကခွဲးသံအီၤလီၤ. အဃိသတးဒီးနမ့ၢ်ဘၣ်သးမၤသံဖိၣ်ဃဲန့ၣ် နကဘၣ်ဃုထီၣ်ဖဲယဲန့ၣ်, ပှၤအပျဲၢ်အဘီၣ်အကျါဒီးဟ့ၣ်ကူၣ်ဖးအီၤ, ဒီးကစီၤပၤန့ၣ်ကွၢ်ထံဝဲမိၤဆိတဂၤန့ၣ်, ပှၢ်တဲဝဲဒၣ်လၢယပျဲၢ်အကျါန့ၣ်, နၤအံၤထံဆးလီၤ, နဟ့ၣ်ကူၣ်ဖးယၤန့ၣ် အဘၣ်ကတၢၢ်အဂ့ၤကတၢၢ်လီၤ. အဃိသတးဒီးတဘျီညါအံၤ တဒ်သိးဒီးနတၢ်ဟ့ၣ်ကူၣ်ဖးအသိးန့ၣ်, ယကမၢဖိၣ်ဃဲန့ၣ် လဲၤဃုန့ၢ်ယၤထိးမံၤဝါလၢၢ်ဂ့ၤတဖျၢၣ်န့ၣ်လီၤ. ဒီးမိၤဆိတဂၤန့ၣ်ဘၣ်ဃးဒီးထိးမံၤဝါတဒု ပှၤသးပှၢ်တဲဝဲလၢပျၢၤလၢကစၢၢ်လံ, ပှၤလူၤဃုပှၤလူၤဃုတဘၣ်ဘၣ်, ပှၤလူၤဃုမ့ၢ်ဘၣ်တဘျီန့ၣ် တဲဒၣ်ပှၤမၤတန့ၢ်ဝဲနၤ, ထိးမံၤဝါတဒုတဲဝဲဒၣ် ကဲထိးမံၤတဒုလၢပှၤခးဒီးပျၢ်ဒီးတနုာ် ပှၤခးဒီးပျၢ်ဒီးတဘၣ်နီတမံၤဘၣ်, ပှၤဆဲးဒီးမၢတသံဘၣ်, ဒီးတဲဝဲအိၣ်တၢ်လီၢ်တခွ့ခီန့ၣ် ပှၤလဲၤတဘူၣ်နီတဂၤဘၣ်, ဒီးတကးဒံးဘၣ်ဆၣ်ဖိကီၢ်ဖိလၢအဂၤဒီးပျံၤဘၣ်အီၤ, အဃိသတးဒီး ကစီၤပၤတၢ်တုၤမ့ၢ်နၢ်ဟူဝဲလၢမိၤဆိတဂၤတၢ်တဲအီၤဘျီန့ၣ် အဝဲန့ၣ်လီကီလၢဂ့ၤဖျၢၣ်န့ၣ်က့, လၢခံန့ၣ် ကစီၤပၤန့ၣ်ကိးန့ၢ်ဝဲဒၣ်ဖိၣ်ဃဲန့ၣ်, ကိးန့ၢ်ဖိၣ်ဃဲဘျီခီန့ၣ် ဖိၣ်ဃဲတဲအီၤကစၢ်စီၤပၤ, တၢ်တနံၤညါအံၤ နမၢလီၤယၤန့ၣ် မ့ၢ်နကဖျီယၤဒီးနဖိမုၣ်ဧါ, ကစီၤပၤတဲအီၤ ယကဖျီနၤဒီးယဖိမုၣ်, နကွၢ်ယဖိမုၣ်ဂ့ၤမ့ၢ်ဧါ, တၢ်တဲန့ၣ်ဘၣ်လိၣ်တဲလၢၤဝဲလဲၣ်, တၢ်စးအံၤန့ၣ်ဘၣ်လိၣ်စးလၢၤဝဲလဲၣ်, နဘၣ်လိၣ်သံကွၢ်လၢၤဘၣ်, နဖိမုၣ်န့ၣ်ယကွၢ်ဂ့ၤခံဂၤလၢာ်လီၤ. ကစီၤပၤတဲအီၤ နကွၢ်မ့ၢ်ဂ့ၤဒ်တလိၣ်ဘၣ်, နကွၢ်ယဖိမုၣ်မ့ၢ်ဂ့ၤန့ၣ် ယကမၢနၤတၢ်တမံၤ, နလဲၤမၤမ့ၢ်န့ၢ်န့ၣ် ယကဟ့ၣ်ဖျီနၤဒီးယဖိမုၣ်န့ၣ်တဂၤတကးဘၣ်, ယကဟ့ၣ်ဒုးဖျီနၤတဘျီဃီခံဂၤ, အပှၢ်ဖိကနၣ်ထံဝဲ ကဲကဲကဲနၤ အဝဲဒ် မ့ၢ်န့ၢ်ဝဲဒီးကစီၤပၤဖိမုၣ်န့ၣ် န့ၢ်ဘၣ်ခံဂၤညါဒုး ကစီၤပၤကမၢမနုၤလဲၣ်. လၢခံန့ၣ်ဖိၣ်ဃဲကနၣ်ထံဝဲဃဲကဲ ကစၢ်စီၤပၤတလိၣ်ဘၣ် တဲဝဲဒၣ်, နကမၢယၤမနုၤဒ်လဲၣ်, ယကမၤနၢ်တုၤလၢအနံၣ်လီၤ. ကစီၤပၤတဲအီၤ နမၤန့ၢ်ယၤမ့ၢ်န့ၢ်န့ၣ်, နဟဲက့ၤမ့ၢ်တုၤမုၢ်ဆါန့ၣ် ယကဖျီနၤယဖိမုၣ်လၢမုၢ်ဆါခီ, နဟဲက့ၤတုၤလၢမုၢ်ဟါန့ၣ် ယကဖျီနၤယဖိမုၣ်လၢမုၢ်ဆါခီလီၤ. နဟဲက့ၤမ့ၢ်တုၤလၢဂီၤခီန့ၣ် ယကဖျီနၤယဖိမုၣ်လၢဂီၤခီ, နဟဲက့ၤမ့ၢ်တုၤတ တနံၤဃီန့ၣ် ယကဖျီနၤတနံၤဃီလီၤ. ဒီးတၢ်လၢယကမၢနၤခါန့ၣ် နကဘၣ်လဲၤဃုန့ၢ်အထိးမံၤဝါတဒုန့ၣ်အလၢၢ်ဂ့ၤလီၤ. အဖိၣ်ဃဲကနၣ်ထံၣ်ဒၣ်ဒီး ကစၢ်စီၤပၤတၢ်လၢထိးမံၤဝါန့ၣ်အလၢၢ်ဂ့ၤ ဘၣ်နၢ်ပၢၢ်လဲၣ်. ကစီၤပၤတဲ ယကတဲပျးနၤ, ဒီးလၢပှၢ်မုၢ်သီထိပူၤန့ၣ် အိၣ်ဒီးချၢၣ်ဖးဒိၣ်တခိၣ်, ဒီးလၢချၢၣ်တခိၣ်န့ၣ်ခီၣ်ထံးန့ၣ် အိၣ်ဒီးနိၣ်ဝဲတဖျၢၣ်, ချၢၣ်တခိၣ်တဲဝဲတၢ်သၣ်မံဒီဒူၣ်, တၢ်ဖိတၢ်လံၤလၢအဂၤန့ၣ်ဟဲအီၣ်တဘူၣ်ဘၣ်, ဒီးဘီၣ်သိၣ်ခံဟဲအီၣ်တဘူၣ်ဘၣ်, ဘၣ်သးအီထံန့ၣ်ဟဲအီၣ်တဘူၣ်ဘၣ်. သနာ်က့ထိးမံၤဝါတဒု တဲဝဲဒၣ် တၢ်လီၢ်တတီၤန့ၣ်ပၢဝဲဒၣ်, အဃိသတးဒီးထိးမံၤဝါတဒု တဲဝဲတၢ်အိၣ်ဒီးလၢၢ်ဂ့ၤတဖျၢၣ်, နကဘၣ်လဲၤမၤန့ၢ်အလၢၢ်ဂ့ၤတဖျၢၣ်န့ၣ်, ဒီးတၢ်လၢထိးမံၤဝါတဒု တဲဝဲဒၣ် နခးလၢချံၣ်အီၤတန့ၢ်ဘၣ်, နဆဲးလၢပျံၤကွီၤတန့ၢ်ဘၣ်, နဆဲးလၢမၢတန့ၢ်ဘၣ်. ဒ်သိးဒီးနကမၤန့ၢ်ဘၣ်လၢၢ်ဂ့ၤတဖျၢၣ်အဂီၢ်န့ၣ် နကမၤယဲလဲၣ်, ဒီးနမ့ၢ်ဟဲက့ၤကၠီၤန့ၢ်လၢထိးမံၤဝါတဒုန့ၣ်အလၢၢ်ဂ့ၤန့ၣ် ယကဖျီနၤဒီးယဖိမုၣ်တဘျီဃီလီၤ. ဖိၣ်ဃဲကနၣ်ထံၣ်ဒၣ်ဃဲးဃဲး, အတၢ်အံၤဘၣ်ကညီလဲၣ်, ဒီးကစီၤပၤတဲဝဲဒၣ်နလီၢ်ကီၢ်လၢၢ်ဂ့ၤဒီး နတမၢလၢ မိၤဆိသ့ၣ် နခ့နပှၤသ့ၣ်လဲၤမၤန့ၢ်နၤဘၣ်လဲၣ်. ယခ့ယပှၤမိၤဆိသ့ၣ်အီၤတဲဝဲဒၣ် မၤဝဲတန့ၢ်ဘၣ်, မၤဝဲတန့ၢ်ဘၣ်အဃိသတးဒီး ပှၤလၢအမၤလၢၢ်ဂ့ၤတဖျၢၣ်မ့ၢ်န့ၢ်တဂၤန့ၣ် တမ့ၢ်ထဲန့ၣ်တဂၤဘၣ်, ပှၤဂုၤပှၤဂၤမၤမ့ၢ်န့ၢ်န့ၣ် ယကဖျီဒီးယဖိမုၣ်တၢ်ခီ. လၢခံန့ၣ်ဖိၣ်ဃဲတဲဝဲ ကစၢ်စီၤပၤဧၢ, တဘၣ်လိၣ်ဖျီနဖိမုၣ်ဒီးပှၤဂၤနီတဂၤတဂ့ၤ, နဖိမုၣ်ခံဂၤန့ၣ်ပာ်န့ၢ်လၢယဂီၢ်ကဲလံ, ယကလဲၤဃုနၤလၢၢ်ဂ့ၤ. ကစီၤပၤကွၢ်ဒီးဖိၣ်ဃဲမ့ၢ် ပှၤလီၤပာ်န့ၢ်ပှၤနၢ်ယၤ, ဒိၣ်ပိာ်ခွါဒီးတဘၣ်ဒီးပှၤကညီ ကဲယဖိမုၣ်န့ၣ်ခံဂၤတဘျီဃီလီၤ. တလိၣ်ဘၣ် နလဲၤတဘျီဃီနကဘၣ်သံတၢ်ဂီၢ်. အန့ၣ်တဘျီန့ၣ် ဖိၣ်ဃဲန့ၣ် ကစီၤပၤတဲအီၤ နလီၢ်ကီၢ်မနုၤဒ်လဲၣ်, ကွၢ်နလီၢ်ကီၢ်တဲပယၤ, ဖိၣ်ဃဲတဲ ယတလီၢ်ကီၢ်တၢ်နီတမံၤဘၣ်, မၢလၢနခ့နပှၤန့ၣ်ဘိၣ်ဒီးနလၢမံၤဘိၣ်ထံဘိ, တဘျီန့ၣ် ကစီၤပၤရဲၣ်ကျဲၤဝဲဒၣ်မံၤဘိၣ်ထံဘိၣ်မူနီၢ်နီၢ်, မၢဒၣ်ဖိၣ်ဃဲန့ၣ် လဲၤဃုနလၢထိးမံၤဝါလၢၢ်ဂ့ၤလီၤ. ဖိၣ်ဃဲကၠီၤထီၣ်ဒီးပျံၤဒီးဆှီဒီးဖိၣ်ဃဲလဲၤ, ဖိၣ်ဃဲလဲၤ, လဲၤလဲၤ, ဒီးဖိၣ်ဃဲန့ၣ် တဲဝဲလဲၤတၢ်လီၢ်တတီၤဝံၤတတီၤ, တတီၤဝံၤတတီၤ ဒီးလူၤဃုဝဲ, လူၤဃုဝဲချၢၣ်တခိၣ်န့ၣ်, လူၤဃု, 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 ပှၤဖိၣ်ဃဲလဲၤဒၣ်ဝဲတံာ်တာ်တသီဝံၤတသီ, တသီဝံၤတသီ တထံၣ်ဝဲဒၣ်ထိးမံၤဝါဒ်န့ၣ်အိၣ်လီၢ်ဘၣ်. မ့မ့ၢ်တၢ်ဖိတၢ်လံၤလၢအဂၤစုလီၢ်ခီၣ်လီၢ်န့ၣ် အထံၣ်ဝဲဒၣ်နၤ, ပှၤဖိၣ်ဃဲန့ၣ်လူၤဃု, လူၤဃု, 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 လၢခံန့ၣ် ဖိၣ်ဃဲလဲၤတုၤလၢပှၢ်မုၢ်သီထိတၢ်လီၢ်တၢ်ကျဲတတီၤ, ပှၢ်တဲဝဲချၢၣ်ဖးဒိၣ်တခိၣ်န့ၣ် မဲထီၣ်ယဲန့ၣ် လီၤကဟုလီၤကညီၣ် အဂံၢ်လီၤစဲး အခါလီၤဆူၣ်လီၤစဲး, ပှၢ်တဲဝဲအခီၣ်ထံးန့ၣ် အိၣ်ထဲထိးမံၤခီလီၤလဲၣ်လဲၣ်, ဒီးထိးမံၤခီလီၤတခါန့ၣ် ကဲဝဲထိးမံၤတဒုခီလီၤ. ပှၢ်တဲအိၣ်ဒီးထံကလီၤတၢ်ကလီၤသးအိၣ်ဖဲန့ၣ် ဒီးချၢၣ်သၣ်န့ၣ်တဖျၢၣ်မးတအိၣ်ဘၣ်. ဒီးဖိၣ်ဃဲကနၣ်ထံဝဲဃဲးဃဲးဃဲး အီ တၢ်လၢချၢၣ်တခိၣ်န့ၣ် ကဘၣ်မ့ၢ်ချၢၣ်တခိၣ်ဃီလၢကစီၤပၤတဲဝဲဒၣ်လီၤ. တၢ်လီၢ်တတီၤအံၤတဲဝဲဒၣ် အိၣ်ဒီးနိၣ်ဖိတနိၣ်, ဒီးတၢ်လၢနိၣ်ဖျၢၣ်အံၤ တဲဝဲဒၣ် အိၣ်လၢပှၢ်မုၢ်သီထိအိၣ်ဒီးဆၣ်ဖိကီၢ်ဖိလၢအဂၤဒီး မ့ၢ်ဘၣ်သးအီထံ ဟဲကဘၣ်ဟဲအီဝဲဖဲအံၤသၢ အခီၣ်လီၢ်တအိၣ်ဒီးတဲဝဲဒၣ်, ဘၣ်ဒီးဆၣ်ဖိကီၢ်ဖိလၢအဂၤန့ၣ် ဟဲအီတဘူၣ်ဘၣ် ခီဖျိလၢထိးမံၤဝါတဒုအဃိန့ၣ်, ဒီးဖိၣ်ဃဲန့ၣ်တယာ်ဝဲတၢ်လီၢ်တတီၤန့ၣ် ကဲဝဲထိးမံၤဝါအိၣ်လီၢ်လီၤ. အဃိသတးဒီးဖိၣ်ဃဲန့ၣ် အဝဲထီၣ်လၢချၢၣ်ခိၣ်န့ၣ်ခံလီၤ. ပာ်ခူသူၣ်သးလၢချၢၣ်လၢ်အကျါန့ၣ် ဒီးအိၣ်ခိးကွၢ်ဝဲဒၣ်မ့ၢ်တၢ်မနုၤကမၤသးလဲၣ်. ဒီးဖိၣ်ဃဲန့ၣ် အဝဲမၤလီၤမၢ်က့ၤခီၣ်လီၢ်ခဲလၢာ်ခဲဆ့ ဝဲၤဘၢက့ၤမၤလီၤဘၢက့ၤ, ဒီးဒ်သိးဒီးထိးမံၤသုတနၢဘၣ်ခီၣ်လီၢ်တဂ့ၤလီၤ. အဝဲထီၣ်လၢချၢၣ်ခံဒီးခိးကွၢ်ဝဲတၢ်အိၣ်သးန့ၣ် မ့ၢ်ကမၤသးကဲလဲၣ်. ဒီးအဝဲခိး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 ဘျီန့ၣ် တဲဝဲဒၣ် တထံၣ်တၢ်သီၣ်တၢ်သဲတၢ်ဟူးတၢ်ဂဲၤနီတမံၤဘၣ်. တၢ်လီၢ်တတီၤအံၤ တဲဝဲထိၣ်ဖိလံၣ်ဖိဒီးတကိးဘၣ်, တၢ်ဖိတၢ်လံၤဒီးတကိးဘၣ်. လၢခံန့ၣ်ဖိၣ်ဃဲန့ၣ် အဝဲကွၢ်ဝဲဃဲၤဃဲၤဃဲၤ ထံၣ်ဝဲလၢ တၢ်ဟဲက့ၤယူၤတခါနီၤ, ဟဲက့ၤယူၤတခါန့ၣ် ဟဲက့ၤယူၤလၢမူခိၣ်ဖျါဝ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 ါ, လီၤဂာ်လၢထိးတဒုဝံၢ်ဝါနၢ်ကုသီၣ်ပဲာ်ဖးပဲာ်ဖး, အဖိၣ်ဃဲကွၢ်ထိးတဒုပျံၤပျါမဲာ်အနၢ်ကုဒီးမဲာ်န့ၣ်လၢကလံၤကျါန့ၣ်, ဒီးဖိၣ်ဃဲတဲအ့ၣ် ဒီးထိးမံၤတဒုတဲဝဲဒၣ် ပှၤဆဲးတဒီပှၤခးတချံနုာ်ဝဲတဲတဂ့ၤနီၤ, အဝဲယူၤသ့ပၠးနီၢ်ဆါမုၢ်. ဒီးထိးမံၤတဒုန့ၣ်ယူၤယူၤဘျီန့ၣ်နီၤ, အတၢ်ဟဲကၠီၣ်လီၤလၢချၢၣ်ခီၣ်ထံးန့ၣ် ဖိၣ်ဃဲကွၢ်ဃဲၤဃဲၤ အ့ၣ်အ့ၣ် ထိးမံၤတဒုတဲဝဲဖးကြးတံၢ်အမ့ၢ်ခိၣ်ရဲၣ်ဒ့ၣ်ဖိ, ဒီးဝဲဟဲယူၤတုၤလၢချၢၣ်ခီၣ်ထံးဘျီန့ၣ်နီၤ, အဝဲထါလီၤဝဲတၢ်တမံၤနီၤ, ဖိၣ်ဃဲကွၢ်ဃဲၤဃဲၤအီ ကစီၤပၤတဲဝဲထိးမံၤဝါလၢာ်ဂ့ၤန့ၣ် ကဘၣ်မ့ၢ်တၢ်တဖျၢၣ်လီၤ. အဝဲခါလီၤဘျီကဒီးဘၣ်ဒီးမုၢ်န့ၣ် တဲဝဲကကြၢးကကြၢးကပြုၢ်ကပြီၤ, ဒီးလၢခံန့ၣ် ထိးမံၤဝါဒုတၢ်ဟးကနွံဝဲဒၣ်ချၢၣ်သၣ်မံလီၤတဲာ်န့ၣ် ဟးကနွံ ဟးကနွံ ဟးကနွံ, ဘၣ်ရ့ၣ်ဝဲချၢၣ်ထူချၢၣ်ကပၤန့ၣ်နီၤ, ဖိၣ်ဃဲကွၢ်ဝဲဃဲၤဃဲၤဃဲၤအီ တၢ်လၢထိးမံၤတဒုအံၤ ပှၤခးအီၤလၢပျၢ်တနုာ်ဘၣ် ပှၤဆဲးလၢပျံၤကွီၤတဘၣ်ဘၣ်န့ၣ် ခီဖျိအိၣ်ဒီးလၢာ်ဂ့ၤတဖျၢၣ်လီၤ. အဃိသတးဒီး ပှၤဝဲတဲဝဲတချုးအီၣ်ဆၣ်ဒံးဘၣ်ခါန့ၣ် အဝဲခါလီၤဆိလၢာ်တဖျၢၣ်ဝံၤ မ့ၢ်အီၣ်ဆၣ်လီၤ. ဖိၣ်ဃဲဝဲတဲဝဲတလိၣ်ဘၣ် တဘျီညါန့ၣ်ယသ့ၣ်ညါလံ. အဘျီန့ၣ် ဖိၣ်ဃဲကွၢ်ဝဲဃဲၤဃဲၤဃဲၤ ထိးမံၤဒုတဲဝဲတၢ်ဟးကနွံလၢချၢၣ်ခီၣ်ထံးန့ၣ် ဒီးဟးထၢဝဲသ့ၣ်သၣ်မံချၢၣ်သၣ်မံလီၤတဲာ်လၢချၢၣ်ခီၣ်ထံးလီၤ. အဒုးဘျီဃီန့ၣ် ဖိၣ်ဃဲအိၣ်ဃဲၤ ဖိၣ်ဃဲသီၣ်သဲဘၣ် ပှၢ်လၢခံထိးမံၤဒုန့ၣ် တဲဝဲတၢ်အီၣ်ဆၣ်ဝံၤဘျီန့ၣ် အီၣ်ဝဲဒၣ်ချၢၣ်သၣ်မံန့ၣ်လၢာ်ဘျီန့ၣ်ဒီး တဲဝဲတၢ်ကမၢၤထီၣ်က့ၤလၢာ်ဘျီန့ၣ် ဒီးလၢခံန့ၣ် ထီၣ်မံၤဒ့တၢ်အီထံအီထံဝံၤဒီးတၢ်ယူၤထီၣ်က့ၤလၢမူခိၣ်လီၤ. ပှၤဖိၣ်ဃဲဒုးသ့ၣ်ညါဝဲလံ တၢ်လၢထီၣ်မံၤဒ့ ယကဘၣ်မၤကဲလၢန့ၣ် ဖိၣ်ဃဲသ့ၣ်ညါလံ. တုၤမ့ၢ်ထီၣ်မံၤတဒုက့ၤတလၢဘျီန့ၣ် ဖိၣ်ဃဲန့ၣ် ဝဲမၤဒီးထဲကဒိတဘ့ၣ်ဘျီန့ၣ် အဝဲကၢဂၤထဲကဒိန့ၣ် ဟးဒ့နွဲချၢၣ်သၣ်မံၤန့ၣ် ကယဲၢ်မ့ၢ်ချၢၣ်သၣ်မံၤန့ၣ် အဝဲဒ့ဂၤဝဲခဲလၢာ်ခဲဆ့ ဒီးချၢၣ်သၣ်မံလၢလီၤတဲာ်သ့ၣ်တဖၣ်န့ၣ် ဖိၣ်ဃဲထၢထီၣ်ဝဲခဲလၢာ်ခဲဆ့. တုၤမ့ၢ်ဖိၣ်ဃဲထၢထီၣ်ခဲလၢာ်ခဲဆ့ဘျီန့ၣ် ဖိၣ်ဃဲရ့လိာ်ဝဲဒၣ်ချၢၣ်သၣ်မံၤန့ၣ် စးလၢချၢၣ်ခီၣ်ထံးတဖျၢၣ် ခါထီၣ်ခါတဖျၢၣ် တခါတဖျၢၣ် တခါတဖျၢၣ် ဒီးဖိၣ်ဃဲတွံၢ်ရဲၣ်လီၤဝဲဒၣ်န့ၣ် လဲၤဝဲဖးယံၤဖးထီ တဲဝဲဒၣ်လၢခံန့ၣ်ကဲထီၣ်ဝဲကျဲတဘိ ဒီးချၢၣ်သၣ်န့ၣ် အတၢ်ရဲၣ်လီၤသးတဖျၢၣ်တဖျၢၣ်တဖျၢၣ်ဖးထီ ဖိၣ်ဃဲရဲၣ်လီၤဝံၤဘျီန့ၣ် တၢ်တနၤညါဖိၣ်ဃဲတမံလၢၤဘၣ်. ဖိၣ်ဃဲတမံလၢၤလီၤန့ၣ် တုၤမ့ၢ်မုၢ်ဝါထီၣ်သ့ယါယံၤဘျီန့ၣ် တကၠိၢ်ဖိန့ၣ် တဲဝဲထီၣ်တဒုန့ၣ် အတၢ်ဟဲယူၤဘျီန့ၣ် တပျ့ၤနၢ်န့ၣ် တပျ့ၤနၢ်သီၣ်ဖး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  ဒီးမ့ၢ်န့ၣ်ယူၤလၢတၢ်ဖးဖီန့ၣ် ပှၢ်အမဲဒုးခိၣ်ဒဲးဖိ ဒီးဖိၣ်ဃဲကိးကွၢ်ဃဲၤဃဲၤဃဲၤထီၣ်မံၤဒု အဝဲထံၣ်ဝဲလၢထီၣ်မံၤဒုဟဲဘျီန့ၣ် တၢ်ခးလီၤဝဲလၢဃဲၤ တချုးလၢခးလီၤလၢအခါန့ၣ် ထီၣ်မံၤဒုန့ၣ်ဟးကွၢ်လၢတၢ်ဃိတၢ်ဃၢၤန့ၣ် ဟးလူၤနၢဟးကွၢ်မူခိၣ်ကလံၤသီၣ်ဝဲမ့ၢ်တၢ်အၢတၢ်သီမံၤဧါ. ထီၣ်မံၤဒုန့ၣ်ဟးကွၢ်လၢအခိၣ်ဃၢၤလီၤတံၢ်လီၤဆဲးဘျီန့ၣ် လၢခံထီၣ်မံၤဒုန့ၣ် အဝဲခးလီၤဝဲလၢဖျၢၣ်န့ၣ်ဃဲ ခးလီၤက့ၤလၢဘျီန့ၣ် တဲဝဲဒၣ်တၢ်အီဝဲဒၣ်ချၢၣ်သၣ်န့ၣ် ဒီးဖိၣ်ဃဲရဲၣ်လီၤနီၤန့ၣ် တဖျၢၣ်တဖျၢၣ်ဖးထီကံ ဒ်သိးဒီးကျဲမုၢ်တဘိ အဝဲအီဝဲတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်တဖျၢၣ်ဘျီလီၤန့ၣ် လၢခံန့ၣ်ဝဲယံာ်ထီၣ်ယံာ်ထီၣ်ယံာ်ထီၣ်ဒီးချၢၣ်ထူၣ်လီၤ. တုၤမ့ၢ်ယံာ်ထီၣ်ဒီးချၢၣ်ထူၣ်လီၤန့ၣ် ဖိၣ်ဃဲန့ၣ် အဝဲစံၣ်လီၤကရီဘျီန့ၣ် အဝဲထၢထီၣ်က့ၤဝဲဒၣ် လၢၢ်ဂ့ၤလၢၢ်ဝါတဖျၢၣ်လၢ ထီၣ်မံၤဒုန့ၣ်ခးလီၤဝဲလီၤ. တုၤမ့ၢ်ခးလီၤဝဲဝံၤဘျီန့ၣ် တဲဝဲ ဖိၣ်ဃဲန့ၣ်က့ၤထီၣ်က့ၤလၢချၢၣ်ဃံဃဲ ဒီးဖိၣ်ဃဲက့ၤထီၣ်က့ၤဘျီန့ၣ် တဲဝဲဒၣ်တၢ်တဘျီညါန့ၣ် ထီၣ်မံၤဝါဒုန့ၣ်အီၣ်ဆၣ်ဝံၤ အီၣ်ဆၣ်ဝံၤဘျီန့ၣ် ထီၣ်မံၤဝါဒုန့ၣ် အဝဲဟဲက့ၤ ဟဲက့ၤဘျီဃီန့ၣ် ထီၣ်မံၤဝါဒုန့ၣ် လူၤဃုဝဲလၢၢ်ဝါဖျၢၣ်လီၤ. လူၤဃုလၢၢ်ဂ့ၤလၢၢ်ဝါလၢန့ၣ် လူၤဃု လူၤဃုလူၤနၢဝဲဒၣ်လူၤနၢလူၤနၢ ဒီးလူၤနၢက့ၤဝဲတဘၣ်လၢၤဘၣ်. လၢခံထီၣ်မံၤဝါဒုန့ၣ် ကိးပသူကိးပတီၤဒီးဝဲပှ့ၤဒီးခွဲးခွးချၢၣ်ခီၣ်ထံး ဒီးလူၤဃုဝဲလၢၢ်ဂ့ၤလၢၢ်ဝါန့ၣ် လူၤဃုဝဲတဘၣ်လၢၤဘၣ်. လၢခံန့ၣ် သရၣ်ဘျၢထံးဝဲချၢၣ်ထူၣ်န့ၣ် ဘျၢထံးချၢၣ်ထူၣ်လီၤန့ၣ် ချၢၣ်သၣ်မံလီၤတဲာ်ပနၢ်လီၤတဲာ် ပှၢ်ဖိၣ်ဃဲတဲဝဲ ထီၣ်မံၤဒုဂံၢ်ဆူၣ်တဆူၣ်န့ၣ် ဖိၣ်ဃဲအိၣ်လၢချၢၣ်ခံမးတဲဝဲဒၣ် ဖိၣ်ဃဲန့ၣ် ဘိဘိကလီၤတဲာ် ဘိဘိကလီၤတဲာ် အန့ၣ်တဘျီန့ၣ် ဖိၣ်ဃဲန့ၣ် ဖီၣ်ဒီးချၢၣ်သၣ်လီၤန့ၣ် အဝဲကွံာ်လီၤလၢထီၣ်မံၤခိၣ်သၣ်ဃံန့ၣ် ဒီးထီၣ်မံၤဒုန့ၣ် လၢခံန့ၣ် ဝဲထံၣ်ဝဲလၢဖိၣ်ဃဲန့ၣ် အတၢ်အိၣ်လၢချၢၣ်ခံ ဒီးထီၣ်မံၤဒုသ့ၣ်ညါဝဲလံ ပှၤလၢအီၣ်ဟုၣ်ဝဲဒၣ် အလၢၢ်ဂ့ၤလၢၢ်ဝါန့ၣ် ကဲဝဲဒၣ်ဖိၣ်ဃဲလီၤ. ပှၢ်ထီၣ်မံၤဒုပအီၣ်ရၢလီၤန့ၣ် ထီၣ်မံၤဒုဘျၢၣ်တဲာ်ချၢၣ်ကပၤန့ၣ် ဘျၢၣ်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  အချၢၣ်ခိၣ်ချၢၣ်ဖးဒိၣ်ညါတဲဝဲဒၣ် ထီၣ်မံၤဒုဘျၢၣ်တဲာ်ဘျၢၣ်ခွဲးဘျၢၣ်တဲာ်ဘျၢၣ်ခွဲးလီၤန့ၣ် ဒီးလၢခံန့ၣ်ဝဲ ဖိၣ်ဃဲန့ၣ် ဘိဘိကလီၤတဲာ် ဘိလီၤတဲာ် ပှၢ်လၢခံန့ၣ်ဖိၣ်ဃဲတံၢ်ဝဲဒၣ်ယဆံန့ၣ်တဂ့ၤဘၣ် တၢ်အိၣ်သးတဂ့ၤဘၣ် တၢ်ဒ်ယကဘၣ်ဖျိးဆိလီၤ ယမ့ၢ်တဖျိးဆိဘၣ်ဒီး သ့ၣ်တခိၣ်မ့ၢ်ကူလီၤန့ၣ် ထီၣ်မံၤဒုကခွဲးသံယၤလီၤ. အန့ၣ်တဘျီန့ၣ်ဖိၣ်ဃဲန့ၣ် အဝဲကမၢထီၣ်ဝဲလၢၢ်ဂ့ၤလၢၢ်ဝါဖျၢၣ်န့ၣ် ကမၢထီၣ်ဝဲဒ်သိးဒီးထီၣ်မံၤဒုကမၢထီၣ်ဝဲန့ၣ် ကမၢထီၣ်ဘျီန့ၣ် တကၠိၢ်ဖိန့ၣ်ဖိၣ်ဃဲန့ၣ်တဲဝဲဒၣ် အစုဟိးထီၣ်ခီၣ်ဟိးထီၣ်တဘျီန့ၣ် အဝဲတယၢ်တဘျီန့ၣ် ဒီးတဲဝဲယူၤထီၣ်က့ၤလၢမူခိၣ်န့ၣ် အဖိၣ်ဃဲတဲဝဲတဘျီညါယယူၤသ့လံမၢ် ပှၢ်ဖိၣ်ဃဲယူၤ ယူၤ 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 ဖိၣ်ဃဲက့ၤယူၤလၢကစီၤပၤဝ့ၢ်န့ၣ် တုၤမ့ၢ်ဖိၣ်ဃဲက့ၤယူၤတုၤလၢကစီၤပၤဝ့ၢ်ဘျီန့ၣ် ကစီၤပၤန့ၣ်ကမၢကမၣ်ဘၣ်သးနၤ အါ တဲဝဲဖိၣ်ဃဲဒၣ်တသံဒံးမၢ် ယဆိကမိၣ်လၢထီၣ်မံၤဝဲန့ၣ်ဘျၢၣ်သံအီၤလံတၢ်တသံဘၣ် ဟဲက့ၤလံ ဟဲက့ၤန့ၣ်တမ့ၢ်ဟဲက့ၤလၢဟီၣ်ခိၣ်လီၤဘၣ် ဟဲက့ၤလၢတၢ်ဖးဖီ ဟဲက့ၤယူၤဘၣ်ဝဲနီၢ်ဆါ အန့ၣ်တဘျီဃီန့ၣ် ကစီၤပၤန့ၣ်သ့ၣ်ညါဝဲလံ ဖိၣ်ဃဲန့ၣ်မၤန့ၢ်ဝဲဒၣ်လၢၢ်ဂ့ၤလၢၢ်ဝါလံ အန့ၣ်တဘျီန့ၣ် ကစီၤပၤတဲဖိၣ်ဃဲ အအံၤဒုးဟ့ၣ်လီၤယၤလၢၢ်ဂ့ၤလၢၢ်ဝါ နမ့ၢ်တဟ့ၣ်လီၤယၤလၢၢ်ဂ့ၤလၢၢ်ဝါဝဲ ယတဖျီန့ၢ်နဖိမုၣ်ဘၣ် အဖိၣ်ဃဲတဲအီၤ ပှၤလံၣ်မၢ်သ့န့ၣ်တမ့ၢ်ထဲကစီၤပၤဘၣ် ပှၤခိၣ်နူာ်ဂ့ၤန့ၣ်တမ့ၢ်ထဲကစီၤပၤဘၣ် ဖိၣ်ဃဲန့ၣ်လံၣ်မၢ်သ့ ဖိၣ်ဃဲန့ၣ်ခိၣ်နူာ်ဂ့ၤက့ အဃိသတးဒီးကစၢ်စီၤပၤဧၢ ဒ်သိးဒီးနမၤတၢ်အၢၣ်လီၤအီလီၤအသိးန့ၣ် နကဘၣ်ဖျီဆိယၤနဖိမုၣ်မ့ၢ်ဝံၤမး တဲဝဲယကဟ့ၣ်နၤလၢၢ်ဂ့ၤလၢၢ်ဝါ နမ့ၢ်တဖျီယၤဝဲဒီးယတဟ့ၣ်နၤဘၣ် လၢခံန့ၣ်ယါ ကစီၤပၤန့ၣ်မၤဝဲတသ့မၤဝဲတဘၣ်လၢၤဘၣ် ဒီးမၢဝဲဒၣ်ပှၤဒိလီၤကျီၢ်ဒိလီၤပနၢ်ဒိထီၣ်ဘျီန့ၣ် ဖိၣ်ဃဲန့ၣ် ကစီၤပၤဘၣ်ဖျီက့ၤဒီးဖိမုၣ်လီၤ ကစီၤပၤဖျီဘျီဃီန့ၣ် ဖျီဝဲဒၣ်ဖိမုၣ်တဘျီဃီခံဂၤလၢာ်လီၤ ပှၤလၢခံန့ၣ် ဖိၣ်ဃဲန့ၣ် အဝဲန့ၢ်ဘၣ်ဒီးကစီၤပၤဖိမုၣ်က့ အဝဲန့ၢ်ဘၣ်ဒီးလၢၢ်ဂ့ၤလၢၢ်ဝါက့ လၢၢ်ဂ့ၤလၢၢ်ဝါလၢန့ၣ် တဲဝဲတဟ့ၣ်လၢကစီၤပၤလၢၤဘၣ် ကစီၤပၤဃဲန့ၣ် ဖိၣ်ဃဲတဟ့ၣ်ဘၣ် လၢခံန့ၣ်ဖိၣ်ဃဲန့ၣ် အဝဲကဲထီၣ်ပှၤကညီလၢယူၤသ့ ဒီးတဲဝဲပှၤခးလၢချံၣ်ပှၤခးလၢပျၢ်ဒီးတနၢၤဘၣ် တနၢၤဘၣ် ဒီးပှၤမ့ၢ်ကၢလၢပျံၤန့ၣ် ပျံၤတကျၢၤဘၣ် တဲဒၣ်ပှၤမၤတပှ့ၤတပှ့ၤဖိၣ်ဃဲန့ၣ် သံတန့ၢ်ဘၣ် ခီဖျိလၢအိၣ်ဒီးလၢၢ်ဂ့ၤလၢၢ်ဝါ ဒီးတဘျီညါန့ၣ်န့ၣ် တဲဝဲကစီၤပၤန့ၣ်ဘၣ်ပျံၤဘၣ်ဖိၣ်ဃဲ အဝဲမၤဆူၣ်မၤစိးဖိၣ်ဃဲတဘူၣ်လၢၤဘၣ် ဒီးလၢခံန့ၣ် ဖိၣ်ဃဲန့ၣ်တဟ့ၣ်လၢကစီၤပၤလၢၢ်ဂ့ၤလၢၢ်ဝါဘၣ် တုၤမ့ၢ်ကစီၤပၤဒီးသူၣ်က့သးပှၢ်သံလီၤန့ၣ် ဖိၣ်ဃဲန့ၣ်ထီၣ်ပၢကဒါလၢကစီၤပၤအလီၢ်လီၤ. လၢခံန့ၣ်ဖိၣ်ဃဲထီၣ်ဖိထီၣ်လံ ဒီးတၢ်တဲဖိတယုၢ်ကတၢၢ်ဖဲလီၤ. ဒီးတဟါညါအံၤ ကၠီလၢသးဟ့ဒုးကမၤကတၢၢ်အံၤတၢ်တဲဖိဖဲလီၤ. လၢတၢ်စံးတၢ်ကတိၤဖီခိၣ် တၢ်လီၤတိာ်လီၤဖျဲၣ်မူဒီးဝံသးစူၤ ဖဲန့ၣ်သုဒိကနၣ်ဝဲတၢ်တဲဖိတယုၢ်ဝံၤခါ တၢ်ဟ့ၣ်ကူၣ်ဖးမ့ၢ်ဂ့ၤ တၢ်ပဲာ်ထံနီၤဖးမ့ၢ်ဂ့ၤ မ့ၢ်အိၣ်တမံၤမံၤန့ၣ် သု comment လီၤသ့လီၤ. ဒီးပှၤလၢအကဲပှၤသီလၢ subscribe ဝဲကၠီလၢသးဟ့ YouTube channel သ့ၣ်တဖၣ်န့ၣ် မ့ၢ်သ့န့ၣ် ဟ့ၣ်ဂံၢ်ဟ့ၣ်ဘါကၠီလၢသးလၢ subscribe ဂၤဆၢဂၤဆၢ လၢလီၢ်ခံကတၢၢ်န့ၣ် အဲၣ်ဒိးကတိၤစံးဘျုးစံးဖှိၣ်ဒီးဆၢဂ့ၤဆၢဝါဘၣ်က့ၤဒီပုၢ်ဒီဝဲၢ် ပှၤလၢအဒိကနၣ်ကၠီလၢသးဟ့ပူဒီးဟ့ၣ်ဂံၢ်ဟ့ၣ်ဘါကၠီလၢသးဟ့ကိးဂၤဒဲးလီၤ. မ်နသုကမၤန့ၢ်အီၣ်ကဲ ပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်လၢကိးဂၤဒဲးတက့ၢ်. မ့ၢ်ကၠီလၢသးဟ့အတၢ်ဆၢဂ့ၤဆၢဝါသုလၢမုၢ်တဟါန့ၣ်လီၤ. လၢလီၢ်ခံကတၢၢ်န့ၣ် မ်ကစၢ်ယွၤကဆိၣ်ဂ့ၤသုကိးဂၤဒဲးတက့ၢ်. တၢ်ဘျုး.